Hello, hello. ဒီးတနံၤညါအံၤန့ၣ် ယိၤန့ၣ်မ့ၢ်ဝဲဒၣ် မုၢ်ယဲၢ်နံၤ, ယသးအိၣ်ဆၢဂ့ၤဆၢဝါဘၣ်, အဆိကတၢၢ်န့ၣ် ယသးအိၣ်ဆၢဂ့ၤဆၢဝါဘၣ်ယပှၤကလုာ်ကညီဖိ လၢအအိၣ်လၢဟီၣ်ခိၣ်ဒီတဖျၢၣ်အဖီခိၣ်တကုၤဆးဒး ဒိၣ်စးထီၣ်လၢအဒိၣ်ပၢၢ်တုၤလၢအဆံး, မ်ကမၤမုာ်အီၣ်ဝံာ်, ဒီးကအိၣ်ဖှံအိၣ်ညီ, ကအိၣ်ကၢအိၣ်ခိး, ကကၢပှ့ၤကၢကလံၤ, ကနၢၤဒုၣ်နၢၤဒါ, ကအီၣ်ကုၢ်အီပှဲၤ, ကဘၣ်ဆိၣ်ဂ့ၤလၢထူလၢယွၤ, ဒီးဆ့ၣ်နီၤကအီၣ်ဘၣ် ဆၢထၢၣ်ကအီၣ်ဘၣ်, ဒီးဘၣ်ဆိၣ်ဂ့ၤဆိၣ်ဝါလၢလီၤလၢဖိကၠိလံၤကၠိန့ၣ် မ့ၢ်ယတၢ်ဆၢဂ့ၤဆၢဝါဘၣ်ယပှၤကလုာ်ကညီဖိလၢ အိၣ်လၢဟီၣ်ခိၣ်ဒီဖျၢၣ်န့ၣ်လီၤ. တဟါအံၤန့ၣ် ယအဲၣ်ဒိးဖးဖျါလံာ်ပရၢအိၣ်တဘ့ၣ်, ဒီးယကွၢ်လီၤဒီး ယအဲၣ်ဒိးဖးဖျါပျးယဒီပုၢ်ဒီဝဲၢ် ဒီးယအဲၣ်ဒိးတဲအဂ့ၢ်တစဲးဖိ, ဒီးယတမ့ၢ်ပှၤမၤတၢ်ကစီၣ်ဖိဘၣ်, ဒီးယမ့ၢ်ပှၤတဂၤလၢ ပမ့ၢ်ပှၤတကလုာ်ဃီ, ပသးပှၢ်တဲဒၣ် ပုၢ်မ့ၢ်လီၤဃံၤဝဲၢ်ဘီထီၣ်, ဝဲၢ်မ့ၢ်လီၤဃံၤပုၢ်ဘီထီၣ်, ထိၣ်သီသံးဒီးကးကးရံးမ့ၢ်ယူၤကွၢ်ထွဲလိာ်ပခံ, ထိၣ်လွံၢ်ယူၤထူဘိၣ်ဒံး ယူၤဆူညါဆိကမိၣ်ဆူခံဒီး ပယူၤနာ်က့ဒီး ပသ့ၣ်နီၣ်က့ၤပပှၤကလုာ် ပမိၢ်ပပၢ်ပုၢ်ဝဲၢ်ဆွေမျိုး, ဒ်ပစံးတ့ၢ်အသိး တၢ်လၢပှၤကညီဖိန့ၣ် တမ့ၢ်အလိၣ်လၢဃဲဖးလၢကလံၤဘၣ်, လိၣ်လၢထူဖးလၢယွၤ အိၣ်ဒီးဆွေဒီးမျိုး အိၣ်ဒီးပုၢ်ဒီးဝဲၢ်အဃိသတးန့ၣ်ဒီး ပုၢ်တူၢ်ဘၣ်ဒ်ဝဲၢ်တူၢ်ဘၣ် ဝဲၢ်တူၢ်ဘၣ်ဒ်ပုၢ်တူၢ်ဘၣ်အသိးန့ၣ်ဒီး ယအဲၣ်ဒိးဖးဖျါလံာ်ပရၢဘ့ၣ်တကဲး, ဒီးမ့ၢ်ဝံၤဒီးယကတဲထွဲအခံတဆံးတက့ၢ်န့ၣ်လီၤ. မ်ယဒီပုၢ်ဒီဝဲၢ်လၢကွၢ်တၢ်လၢ social media သ့ၣ်တဖၣ်ဒီး ကဝံသးစူၤဒိကနၣ်ဘၣ် လံာ်ပရၢလၢယဖးဖျါထီၣ်ဘ့ၣ်န့ၣ်တက့ၢ်. ဒီးယကတဲထွဲက့ၤအခံလီၤ. ပှၤကွဲးတၢ်တဂၤကွဲးဒ်လဲၣ်န့ၣ် အ Facebook ဟီဒီးကွဲးဒၣ်လၢ ပကဖးလီၤထဲအကွဲးလၢခိၣ်တီန့ၣ် တဲဒၣ် ကညီဒီကလုာ်တၢ်တူၢ်ဖျဲးသုးမုၢ်ဒိၣ် တဲဒၣ်, ကညီဒီကလုာ်တၢ်တူၢ်ဖျဲးသုးမုၢ်ဒိၣ်ဒၣ်, ဒီးန့ၣ် အဆူဒုတပာ်ဘၣ် ကွဲးဒၣ်စီၤအူကွဲၤကညီလၢ ထံချၢကီၢ်ချၢ အိၣ်အါမး ပာ်ပနီၣ်နၤလၢနမ့ၢ်ကညီတဝၢခၢၣ်စးတဂၤအဃိ ဒ်နမ့ၢ်ကညီတဝၢခၢၣ်စးတဂၤအသိးန့ၣ် မ်နကဖးဘၣ်လံာ်တၢ်ကွဲးအံၤ ဒီးဆိကမိၣ်အီၤ ထံထံဆးဆးလီၤတံၢ်လီၤဆဲး လၢအဂ့ၤကတၢၢ် ပသ့ၣ်ညါကစီဒီ နတၢ်သးအိၣ်လၢနပှၤကလုာ်အဂီၢ် နအဲၣ်ဒိးတိစၢၤမၤစၢၤ ဟ့ၣ်ဂံၢ်ဟ့ၣ်ဘါ ဒီးဟ့ၣ်ကူၣ်ဟ့ၣ်ဖး နပှၤကလုာ်န့ၣ် ပနၢ်ပၢၢ်အီၤလီၤ. ဘၣ်ဆၣ်နတသ့ၣ်ညါ ခိၣ်နၢ်အတၢ်ပၢတၢ်ဆှၢတၢ်ရဲၣ်တၢ်ကျဲၤဘၣ်. နတဲတၢ်ချ့သဒံးဖဲနတၢ်ထံၣ် နတၢ်နၢ်ပၢၢ်အီၤ, နတၢ်နၢ်ပၢၢ်အိၣ်ဒီးနသကိးလီၤ. နတၢ်ထံၣ် နတၢ်ထံၣ်ဒီးနတၢ်နၢ်ပၢၢ်န့ၣ် အပတီၢ်ဖုၣ်တလၢ တီၢ်ဖုၣ်တလၢ ဒ်ခိၣ်နၢ်ဂဲၤလိာ်ထံရူၢ်ကီၢ်သဲးအံၤ နနၢ်ပၢၢ်အီၤတသ့ဘၣ်အဃိ ပတဲနၤမၤစၢၤဒီးဟ့ၣ်ဂံၢ်ဟ့ၣ်ဘါ ဆိပာ်စၢၤလၢနတၢ်ကရၢကရိအသိးခဲအံၤ, နမၤသ့သမူး တၢ်ဟ့ၣ် နမၤသ့သမူးန့ၣ်တက့ၢ်. သုတၢ်ကရၢကရိခဲအံၤ အဂ့ၤအါ ပတတဲဘၣ်, ပတထံၣ်တၢ်နီတဘျီ, ပတထံၣ်နီ ပတထံၣ်လၢတနီၤအကျါဂ့ၤစ့ၢ်ကီး ကစီဒီ, ပတဲနၤအံၤခီဖျိပပာ်ပနီၣ် ပာ်ပနီၣ်စ့ၢ်ကီးနၤလၢပှၤကညီဖိလၢကီၢ်ချၢတဖၣ်အကျါ, ပပာ်ပနီၣ်လၢကညီဖိ လၢကီၢ်ချၢသ့ၣ်တဖၣ်အကျါ, နမ့ၢ်ပှၤအဒိၣ်ကတၢၢ် ပတဲအီၤသ့န့ၣ်လီၤ. အဂၤတမံၤ, တၢ်လၢပတအဲၣ်ဒိးတဲနၤဘၣ်ဆၣ် ပကဘၣ်တဲအဃိ ပတဲအီၤဒ်အံၤလီၤ. ထဲဒၣ်ပ ထဲဒၣ် ထဲဒၣ်ပသး ထဲဒၣ်ပသုးဒ့တဒ့တလါအတီၢ်ပူၤ, တလါအတီၢ်ပူၤ တၢ်အီၣ်တၢ်အီတၢ်သူတၢ်စွဲလၢအလၢာ်ဘူးလၢာ်စ့ခဲလၢာ်န့ၣ် လၢအါန့ၢ်ဒံးနဖးထီၣ်ဒီးပာ်ဖျါထီၣ်နတၢ် တၢ်မၤစၢၤတလါအတီၢ်ပူၤဒ်န ပူၤ, ဒ်မ့မ့ၢ်သုးက့နွံဘ့ၣ်လၢာ်န့ၣ် သုးဒ့ကအိၣ်ပှဲၤဒ့, ဒီးလၢပကြၢး ပ တၢ်ပၢတၢ်ပြးစ့ၢ်ကီး အဒိၣ်အအါဃုာ်ဒီး လၢဒုးယၤတပၤစ့ၢ်ကီး တလါတီၢ်ပူၤ ပတၢ်လၢာ်ဘူၣ်လၢာ်စ့ၤ ကလၢာ်ဆံးအါနၢၤ နတသ့ၣ်ညါ ပနၢ် ပခိၣ်ပနၢ် မ့ၢ်တဂ့ၤဘၣ်န့ၣ် ပတၢ်ပၢၢ်ဆၢအံၤအိၣ်မူဒံး အံၤအိၣ်မူဒီးဆၢထၢၣ် ဂၢၢ်ကျၢၤ ဆၢထၢၣ်တကျၢၤ ပတၢ်ပၢၢ်ဆၢအံၤအိၣ်မူဒံး ဆၢထၢၣ်ဂၢၢ်ကျၢၤအနံၣ်ပှဲၤအံၤ ဘၣ်ဆၣ်ဘၣ်အဃိ ပတၢ်ပၢၢ်ဆၢတဂၢၢ်ကျၢၤဒံးဘၣ်အဃိ ပခိၣ်ပနၢ် အတၢ်ရဲၣ်တၢ်ကျဲၤ အဝဲသ့သ့ဘၣ်ဘၣ်အလီၢ် သ့သ့ဘၣ်ဘၣ် တၢ်လီၢ်လၢတၢ်ဒုးတၢ်ယၤတအိၣ်ဘၣ်အလီၢ် ပတကြၢးဒုး အိၣ်ထီၣ်တၢ်ဒုးဘၣ် သုဝဲသုလိၣ်ဘၣ်လၢတၢ်ဒုးတၢ်ယၤကဘၣ်အိၣ်ထီၣ်လၢသုးက့ကိးဘ့ၣ်ဒဲး တၢ်လီၢ်ကိးတီၤဒဲးလၢတၢ်ဒုးသ့ၣ်ညါ တၢ်ဒုးတအိၣ်ဘၣ်အလီၢ် သုထံၣ်လၢခိၣ်နၢ်မၤအီၣ်မုၢ်ကျိၤဝဲၤကွာ်ဒီးဒုၣ်ဒါ သုတၢ်နၢ်ပၢၢ်ဖုၣ် ဒီးကမၣ်ဖးဒိၣ်ညါလီၤ. သုးမီၤစိရိၤတဖုအံၤ နဒုးအီၣ်ထဲလၢနတၢ်စုတၢ်ကဝဲၤန့ၣ် ဟါမၢ်တလၢာ်ဘၣ်, ဒီးနတနၢၤစ့ၢ်ကီးဘၣ်. သုထံၣ်ဒၣ်ထဲလၢခိၣ်နၢ်အိၣ်ဒီး အိၣ်သကိးဒီးဒုၣ်ဒါလီၤ. KNU အသုးမုၢ်ဒိၣ်အံၤ အခိၣ်အနၢ် တလဲၤအိၣ်သကိးဒုၣ်ဒါ လၢကပာ်လီၤစုကဝဲၤအဂီၢ်နီတဘျီဘၣ်. တိၢ်နီၣ်ဒုးသ့ၣ်ညါ ဒီးဒုးပလီၢ်ဆိနၤ အဂၤတမံၤ ပတသးလီတၢ်ကရၢကရိအသီဟဲအိၣ်ထီၣ်လၢ သုးက့ယဲၢ်အပူၤဘၣ်. ဆိကမိၣ်လၢ နကသ့ၣ်ညါလီၤ, နကသ့ၣ်ညါလီၤနသးလီၤ. ခီဖျိပှၤတဂၤခံဂၤဟ့ၣ်နၤခွဲးယာ်ဝံၤတ့ၢ်လီၤ ဝံၤတ့ၢ်လံအဃိ, ပှၤတဂၤခံဂၤဟ့ၣ်ခွဲးယာ်တ့ၢ်လံနၤအဃိ, ပတမ့ၢ်စ့ၢ်ကီးကရၢမိၢ်ပှၢ်တဖုလၢ ပမၤဟးဂီၤ မၤလီၤပှီၢ်ဒီးမၤသဘံၣ်သဘုၣ်လိာ်သးဒီးကရၢအဂၤတဖၣ်ဘၣ်. ဒီပုၢ်ဒီဝဲၢ် မိၢ်ပၢ် သူၣ်က့သးပှၢ်လၢတၢ်အဲၣ်ခဲလၢာ်သ့ၣ်သုဧၢနီၤ, တၢ်လၢယအဲၣ်ဒိးတဲအံၤန့ၣ် ပထံၣ်ဝဲလၢ တၢ်လၢပှၤကဂဲၤထံဂဲၤကီၢ်န့ၣ် ယၤတဂၤအံၤ တၢ်ထံၣ်ဒ်ယမ့ၢ်ကမျၢၢ်တဂၤ, ဒီးတမ့ၢ်လၢယတွ့ယစိာ်အိၣ်အါအါစ့ၢ်ကီးဘၣ်, ဒီးတမ့ၢ်ယဖျိလံာ်ဒိၣ်လဲၢ်ထီ ပှၤအါဂၤသ့ၣ်ညါယၤလီၤ. တၢ်လၢယၤန့ၣ် ပှၤတသ့ၣ်ညါယၤတအိၣ်နီတဂၤဘၣ်. မ့မ့ၢ်လီၤလၢသုးက့ယဲၢ်ပူၤန့ၣ် မ့ၢ်ဆိပှၤသ့ၣ်ညါယၤဘူးကလၢာ်ထီၣ်ဃၣ်ဃၣ်, ဒီးယတၢ်အိၣ်မူယတၢ်လဲၤခီဖျိန့ၣ်ဒီး ယနီၢ်ကစၢ်ဒၣ်ဝဲအိၣ်မူတမ့ၢ်ဘၣ်. ပှၤလၢအတ့လီၤယၤတဂၤန့ၣ် ပာ်မူယၤလီၤ. ပှၤမ့ၢ်တ့လီၤယၤတဂၤမ့ၢ်တပာ်မူယၤဘၣ်န့ၣ် ယလဲၤခီဖျိတၢ်တုၤလၢဆၢကတီၢ်ခဲအံၤတတုၤဘၣ်. မ့ၢ်တဲတၢ်ကတိၤလၢလဲၤဟဲလၢထံဂၤကီၢ်ဂၤဒၣ်လဲာ်န့ၣ် ဘၣ်ကွၢ်ဆၢၣ်မဲာ်ဒီးကလံၤမုၢ်လၢမူကပိာ်လိၤန့ၣ် ပတသံဘၣ်တပအိၣ်တ့ၢ်. နာ်က့န့ၣ် တၢ်လၢယအဲၣ်ဒိးတဲဆၢကတီၢ်ခဲအံၤ ဖျါဝဲဒၣ်လၢပဝဲကမျၢၢ်သ့ၣ်တဖၣ် ပတနၢ်ပၢၢ်ပခိၣ်ပနၢ် ထံရူၢ်ကီၢ်သဲးအကျဲဘၣ်, ဒီးပခိၣ်ပနၢ်န့ၣ် မၤထံရူၢ်ကီၢ်သဲးန့ၣ် လီၤဂာ်ဒ် ကဲဝဲမ့ၢ်ဝဲတၢ်ဒိၣ်တၢ်ယိာ်တခါ, မ့ၢ်ထံရူၢ်ကီၢ်သဲးန့ၣ်မ့ၢ်တၢ်ဒိၣ်တၢ်ယိာ်လၢပနၢ်ပၢၢ်အီၤတသ့ဘၣ်, အလီၤဂာ်ဒ်လံာ်စီဆှံတဘ့ၣ်စ့ၢ်ကီးလီၤ. နာ်က့တၢ်လၢတၢ်ပၢတၢ်ပြးန့ၣ် မ့ၢ်ယက့ၤကွၢ်က့ၤလၢလံာ်တကွဲးတဘ့ၣ်အဖီခိၣ်န့ၣ် ယတကိးဂၤပာ်ဖျါလံ, ကွဲးဒၣ်နံၣ်သီန့ၣ် တဲဖျါထီၣ်ဝဲလံ သုးက့ယဲၢ်ခိၣ်နၢ်တသ့ၣ်ညါတၢ်နီတမံၤဘၣ်. ဒီးလံာ်ပရၢအံၤမ့ၢ်ဒၣ်လံာ်ပရၢတဘ့ၣ်လၢ ဟဲလၢသုးက့မတၤလဲၣ်, ဒီးမတၤကွဲးလဲၣ်န့ၣ် တပာ်ဖျါထီၣ်ဝဲဘၣ်. ဒီးလံာ်ပရၢဘ့ၣ်ယၤတဂၤမ့ၢ်ယတၢ်ထံၣ်န့ၣ် တၢ်လၢယအဲၣ်ဒိးတဲတၢတဘီန့ၣ်, လံာ်ပရၢဘ့ၣ်ယၤတၢ်ကွဲးန့ၣ် ကဘၣ်မ့ၢ်လၢပှၤလၢအဟဲလၢသုးက့လွံၢ်ပၤလီၤ. ယတၢ်ဆိကမိၣ်မ့ၢ်တကမၣ်ဘၣ်, မ့ၢ်ကမၣ်ဒီးဝံသးစူၤ. အဃိသတးန့ၣ် လံာ်ကွဲးဝဲအံၤန့ၣ် မ့ၢ်ဒၣ်တၢ်တခါလၢ အဟ့ၣ်ဂံၢ်ဟ့ၣ်ဘါသုးမီၤစိရိၤလိၤလိၤလီၤ. တမ့ၢ်အဟ့ၣ်ဂံၢ်ဟ့ၣ်ဘါပှၤကလုာ်ဘၣ်. တၢ်လၢနကိးတၢ်လၢနပှၤကလုာ် ယကမၤတၢ်လၢကလုာ်ဂီၢ်န့ၣ် ပတဘၣ်အိၣ်ဒီးတၢ်ဒူၣ်တၢ်ဆၢဘၣ်, ပတဘၣ်အိၣ်ဒီးတၢ်မဲာ်သူမဲာ်ဂီၤဘၣ်. တၢ်ခဲအံၤန့ၣ် ပမ့ၢ်က့ၤကွၢ်န့ၣ် လံာ်ပရၢသ့ၣ်တဖၣ်န့ၣ် အိၣ်ဒီးတၢ်ဒူၣ်တၢ်ဆၢ အိၣ်ဒီးတၢ်ပာ်ဒံးပာ်ကမၣ်. ပမ့ၢ်တဲလၢထံဖိကီၢ်ဖိတနီၤတဲနါစံၣ်တဲနါစိၤတၢ် အိးထီၣ်ကျၢၢ်လီၤဝဲလၢအတဖိးဒီးသဲစးဘၣ်, ဒီးဒုးလီၤမုၢ်လီၤဖးတၢ်, ထ ထီဘိန့ၣ် ယတဲလံ ပခိၣ်ပနၢ်အိၣ်တနီၤလၢတဲဝဲဒၣ် ပှၤလၢထံချၢကီၢ်ချၢ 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 ပှၤလၢထံချၢကီၢ်ချၢန့ၣ် တလီၤဂာ်ဒ်လၢအကလုာ်ဘၣ်. မ့မ့ၢ်ခိၣ်နၢ်လၢအဂဲၤထံရူၢ်ကီၢ်သဲးလၢအမဲာ်ကၠီၣ်သးအီၣ်ဒီး လၢကမၤန့ၢ်တၢ်ခွဲးတၢ်ယာ်သပှၢ်ကတၢၢ်န့ၣ် အပှၤကလုာ်ဟဲလၢထံဂၤကီၢ်ဂၤအဝ့ၢ်အိၣ်ထဲန့ၣ် အကဘၣ်သးခုဝဲ, မ့ၢ်သ့ကဘၣ်ဘျးစဲက့ၤဒီး အပှၤကလုာ်လၢအရၤလီၤသးလၢထံဂၤကီၢ်ဂၤ ကဘၣ်ဟ့ၣ်ကူၣ်ဟ့ၣ်ဖးလိာ်သး, ကဘၣ်ဟ့ၣ်စိဟ့ၣ်ကမီၤလိာ်သး, ဒ်သိးသုးမီၤစိရိၤဖုအမုၢ်ကလီၤနုာ်အကျဲကတၢၢ်အဂီၢ်န့ၣ် ပဘၣ်မၤဒ်လဲၣ်, သုလဲၤအိၣ်လၢထံဂၤကီၢ်ဂၤန့ၣ် တၢ်ပၢတၢ်ပြးဒ်လဲၣ်, တၢ်ကူၣ်တၢ်ဖးဒ်လဲၣ်, မၤန့ၢ်တၢ်ကူၣ်သ့ ဟဲက့ၤဟ့ၣ်ထီၣ်သကိး လဲၤသကိး မ့မ့ၢ်ပကဲ သုးမီၤစိရိၤပအိၣ်လၢအဝဲသ့ၣ်စ့အနၢ်ဖီလာ်ခါအံၤ အနံၣ်ဆံလါကယၤလံ, တၢ် 73 နံၣ်န့ၣ် ပမိၢ်ပၢ်ဖံဖု သံတူၢ်ဘၣ်လံ, ပပှၤကလုာ်သံတူၢ်ဘၣ်လံ, ခိၣ်ပနၢ်သုးမုၢ်သံၣ်ဘိသံတူၢ်ဘၣ်လံဖးလံ, ကဲဃုကျဲဂၤဘိဘိ မၤသကိးဂၤနၢၤဂၤနၢၤ ဒီးတၢ်လၢအသီၣ်သ့ၣ်တဖၣ်ဒီး မ့ၢ်ဂ့ၤဟံးန့ၢ်ဒီးဟံးန့ၢ် မ့ၢ်တဂ့ၤဟံးန့ၢ်ဒီးတၢၢ်ကွံာ်, တၢ်ပှၤသးပှၢ်တၢ်မိၢ်လုၢ်ဖိထိၣ်လွံၢ်ဝံထံဒီး တၢ်ဖိအါဂၤဒီးတၢ်တ့အီၤ မံၤဖိအါဂၤဒီးကတဲတၢ်သ့အါမျိုး, ဒီးတၢ်တူၢ်ဘၣ်ခီၣ်ဘၣ်တဒ်သိးလိာ်သးဘၣ် တၢ်လီၢ်တတီၤတီၤန့ၣ်, နာ်က့ဒီး တၢ်လၢယအဲၣ်ဒိးတဲန့ၣ် ပှၤကွဲးလံာ်တဂၤန့ၣ် မ့ၢ်ထံၣ်ကွၢ်လၢအတၢ်ကွဲးန့ၣ် လၢအကျိၤအကျဲဒီး ကနၣ်ဝဲတၢ်ကဘၣ်ဃးဃ့, ကဘၣ်ဃးဃ့, ဒီး မ့မ့ၢ်ယၤတဂၤ ယတၢ်ပဲာ်ထံနီၤဖးဒီး ယတၢ်ကွၢ်ဖး ယဖးအီၤရဲၣ်ရဲၣ်န့ၣ် လံာ်ပရၢအံၤတမ့ၢ်လံာ်ပရၢလၢအဟ့ၣ်ထီၣ်တၢ်ဂံၢ်တၢ်ဘါလၢအပှၤကလုာ်ဘၣ်, ဒီးတမ့ၢ်လံာ်ပရၢလၢဒုးဃူဒုးဖိးတၢ်ဘၣ်. လံာ်ပရၢအံၤန့ၣ် မ့မ့ၢ်ပဖးလၢပှၤဃံၢ်တၢ်တဘျဲၣ်ယူၤတၢ်တနုာ်ဒီး ကအမ့ၢ်ထွဲဝဲအခံလီၤ. မ့ၢ်ယၤဒီးယတအမ့ၢ်ထွဲအခံဘၣ်. မ့ၢ်တဲယတအမ့ၢ်ထွဲအခံလဲၣ်န့ၣ် အဝဲန့ၣ်လံာ်ပရၢတမ့ၢ်လံာ်ပရၢလၢအလဲၤထီၣ်လဲၤထီ, လံာ်ပရၢလၢအမၤဃူမၤဖိးတၢ်တမ့ၢ်ဘၣ်. မ့ၢ်ဒၣ်တၢ်လၢအအိၣ်ဒီးတၢ် comment, အိၣ်ဒီးတၢ်မၤညိး, တၢ်ပာ်ဒ့ၣ်ပာ်ကမၣ်, တၢ်စံးအၢစံးသီလိာ်သး ဒီးအဝဲကွဲးဝဲဒၣ်လၢ ပသုးက့နွံဘ့ၣ် ကီၢ်ရ့ၣ်နွံဘ့ၣ်, ဒီး ပလဲၤတ့ၢ်အနံၣ် 73 နံၣ် ပလဲၤဘၣ်ဂ့ၤဂ့ၤလီၤဖျါဒ်သိးလၢ ပမၤဆၢထၢၣ်အနံၣ်ပှဲၤန့ၣ်န့ၣ် တဘၣ်ထွဲဒီး ထံဂၤကီၢ်ဂၤဟ့ၣ်ဂံၢ်ဘါပှၤဘၣ်, ပပှၤကလုာ်ထံချၢကီၢ်ချၢတဆီၣ်ထွဲဘၣ်ပှၤဘၣ်, ဒီးအမ့ၢ်လီၤ. နပှၤကလုာ်တဆီၣ်ထွဲနၤန့ၣ် နပှၤကလုာ်လၢအရၤလီၤသးလၢထံချၢကီၢ်ချၢန့ၣ် အဟဲလီၤတဲာ်လၢမူခိၣ်တဂၤဂီၢ်တဂၤဂီၢ်လၢ အဆွေမျိုးတအိၣ်ယၤ အဘူးတံၢ်တအိၣ်ယၤ, တၢ်ဝဲန့ၣ် ပကြၢးဆိကမိၣ်မး ပဟဲအိၣ်လၢထံဂၤကီၢ်ဂၤ ပပုၢ်အိၣ်တၢ်ဒံး ပဝဲၢ်အိၣ်တၢ်ဒံး ပမုၢ်အိၣ်ဒံး ပဖါတံၢ်အိၣ်ဒံး, ပမုၢ်ဝဲၢ်ဖါတံၢ်မၤဒ်သိးပမၤ, ဒီးပမုၢ်ဝဲၢ်ဖါတံၢ်အတၢ်လိၣ်တၢ်လဲၤ, ပုၢ်ဝဲၢ်တၢ်လိၣ်တၢ်လဲၤ တမုၢ်တခွါတၢ်လိၣ်တၢ်လဲၤ မူဖိကီၢ်ဖိတၢ်လိၣ်တၢ်လဲၤ, တဘျီတခီၣ်လီၤတၢ်အီၣ်တၢ်အီလၢ လိၣ်တၢ်မနုၤန့ၣ်န့ၣ် ပဝဲပဟ့ၣ်ဂံၢ်ဘါတိစၢၤမၤစၢၤခဲလၢာ်လီၤ. ပမၤစၢၤက့ၤပပုၢ်ပဝဲၢ် ပမၤစၢၤက့ၤပဆွေမျိုး မၤစၢၤက့ၤမုၢ်ဝဲၢ်ဖါတံၢ်န့ၣ် အတဘီၣ်လီၤပခိၣ်နၢ်ယၤ, အတဘီၣ်လီၤ သုးမုၢ်သံၣ်ဘိယၤ ပမၤစၢၤလီၤဒီး ပှၤထၢတၢ်ခိထၢတၢ်ကီဧါ, ဝံတၢ်ကိၣ်တၢ်ဒီး ပတမ့ၢ်တဝံလၢပပျိၢ်ဃံဘၣ်ဆၣ်နာ်က့ဒီး ပမၤစၢၤက့ၤပုၢ်ဝဲၢ် ပုၢ်ဝဲၢ်ဆၢဒီးမ့ၢ်ကျၢၤဒီး ပုၢ်ဝဲၢ်မၤစၢၤက့ၤပခိၣ်ပနၢ်ဒီး တမ့ၢ်တၢ်ဘီၣ်ယၤ, သုကဲခိၣ်ကဲနၢ်ကဲမိၢ်ကဲပၢ်တနီၤကျါမ့ၢ် သုတၢ်ထံၣ်အါလဲၣ်အိၣ်ဖဲလဲၣ်ထီလဲၣ်. သုသးမၤန့ၢ်ထံမၤန့ၢ်ကီၢ် ယတဲသု သုဖူမ့ၢ်အီၤလဲၤပျ့ၤကၠီခံထဲကမဲာ်တဘ့ၣ်တန့ၢ်ဘၣ်. သုဟဲသုလိၣ်ဘၣ်လၢ တၢ်ဒုးတၢ်ယၤန့ၣ် ပတလီၢ်ကီဘၣ်, ထီဘိပတဲလံ တၢ်ဒုးတၢ်ယၤန့ၣ် ပတလီၢ်ကီဘၣ်. ပှၤလၢအလီၢ်ကီတၢ်ဒုးတၢ်ယၤမ့ၢ်လဲၣ် စစ်ကောင်စီ မအလ စစ်အစိုးရ စစ်အာဏာရှင် စစ်အာဏာယူလီၤန့ၣ် သုးက့ယဲၢ်ပူၤ, သုးက့တၢပူၤ, သုးက့ခံပူၤ, သုးက့သၢပူၤ, သုးက့နွံပူၤ, သုးက့လွံၢ်ပူၤန့ၣ် သုးမီၤစိရိၤဆီလီၤ အစခါတလံတလဲၣ်, ဟဲအိၣ်လၢပှၤလီၢ်ဒီး ဆံးသရၣ်ဒီးသးခဲအံၤ ယဲ သုတထံၣ်ယၤနီတဘျီဘၣ်, ယလဲၤဆ့ၣ်နီၤလၢသုဒဲးပူၤ ယမၢထီမၢလီၤသု ယဖျဲသု ယဟံးအနၢ်လၢသုဖီခိၣ် သုကတူၢ်ဘၣ်ဒ်လဲၣ်. သုဆိကမိၣ်ယံာ်သု, သုဆိကမိၣ်ယံာ်သု. အဃိသတးန့ၣ်ဒီး ခီဖျိလၢ အဒိၣ်စိလၢ ပပှၤကလုာ်ထံဖိကီၢ်ဖိအလီၢ်အဃိန့ၣ် ပသုးမုၢ်သံၣ်ဘိလၢအဆၢထၢၣ်လၢတၢ်မ့ၢ်တၢ်တီတဂၤန့ၣ် ကဘၣ်တြီဆၢဝဲဒၣ်အမူဒါအိၣ်လၢဖီၣ်ထီၣ်တၢ်စုကဝဲၤအိၣ်ဒီးတၢ်အဲၣ်လီၤ လၢအကမၤတၢ်လၢအပှၤကလုာ်အဂီၢ်, ကမၤန့ၢ်အပှၤကလုာ်ခွဲးယာ်ဒီး ပှၤဟဲလၢဟဲဒိၣ်စိဒီး အဝဲအမူဒါအိၣ်အခွဲးယာ်အိၣ်ဒီး ကဘၣ်မၤဝဲယၤ. အမၤဝဲဒီးသုထံၣ်လၢအဝဲအဲၣ်တၢ်ဒုးတၢ်ယၤ, ဒီးကီၢ်ချၢဟ့ၣ်ဂံၢ်ဘါ, ပဝဲပကီၢ်ချၢန့ၣ် ပတဟ့ၣ်ဂံၢ်ဘါတၢ်ဒုးတၢ်ယၤနီတဘျီဘၣ်. တၢ်ဒုးတၢ်ယၤအိၣ်ထီၣ်န့ၣ် တၢ်သံတၢ်ပှၢ်အိၣ်ထီၣ်, တၢ်ဂာ်သူၣ်ဂာ်ကၠီအိၣ်ထီၣ်, တၢ်အိၣ်ဖှိၣ်တၢ်ယာ်အိၣ်ထီၣ်, အိၣ်ထီၣ်လၢကျဲဘိဘိ, တၢ်သၣ်ဝံၤလီၤဒိဖဲန့ၣ်, တၢ်သံတၢ်ပှၢ်ဖဲန့ၣ်, တၢ်လီၤမုၢ်လီၤဖးဖဲန့ၣ် ပတလီၢ်ကီဘၣ်. တၢ်လၢပတလီၢ်ကီအခါန့ၣ် အတုၤအိၣ်ပှၤ အတုၤအိၣ်ပှၤ, ပှၤသးပှၢ်တဲနဟးဆှဲးတၢ်အံၤန့ၣ် နယီၢ်ဘၣ်တၢ်အံၤ. အဃိသတးန့ၣ် ပပှၤကလုာ်ဂဲၤလိာ်ထံဂဲၤလိာ်ကီၢ်ခဲန့ၣ် လၢအဖီၣ်တၢ်စုကဝဲၤ အပၢၢ်ဆၢတၢ်ခဲအံၤလၢ န့ၣ် ကမ့ၢ်လၢအမၤန့ၢ်က့ၤခွဲးယာ်. အဃိသတးန့ၣ် ပှၤလၢအဟဲမၤဟးဂီၤ အတၢ်အိၣ်တၢ်ဆိးလီၤ သ့ၣ်တဖၣ်န့ၣ်ဒီး တြီဆၢဝဲ, တြီဆၢဝဲဒီးသုထံၣ်လၢ ပဝဲလၢထံချၢကီၢ်ချၢပဟ့ၣ်ဂံၢ်ဘါ, ပတဟ့ၣ်ဂံၢ်ဘါဘၣ်. တၢ်ဒုးတၢ်ယၤပတလီၢ်ကီဘၣ်, ပတအဲၣ်ဒိးဟ့ၣ်ဂံၢ်ဘါ, ဘၣ်ဆၣ်နာ်က့န့ၣ် တၢ်လၢပတဟ့ၣ်ဂံၢ်ဘါအခါန့ၣ် ဟဲတုၤအိၣ်ပှၤ, တၢ်လၢပတလီကီအခါန့ၣ်တုၤပှၤ ဒ်လံာ်စီဆှံစီၤပီလူးတဲဝဲဒၣ်, တၢ်လၢယဆၢမၤအခါန့ၣ် ယတဒိးန့ၢ်ဒံးဘၣ်, တၢ်လၢယတဆၢမၤအခါန့ၣ်တုၤအိၣ်ယၤ, ဒီးပဝဲခဲအံၤန့ၣ် ပတဆၢန့ၢ်တၢ်ဒုးတၢ်ယၤဘၣ်. အပူၤကွံာ်ယတဲဘျီလံ ကီၢ်ခိၣ်စီၤဘးအူကၠံ မ့ၢ်ပှၤကူၣ်ဘၣ်ကူၣ်သ့ဖျိလံာ်ဒိၣ်လဲၢ်ထီဖျိထီၣ်ပိာ်မုၣ်ပိာ်ရီ ဖျိထီၣ်လီမုၢ်လီယၢၤ, နာ်က့ကွၢ်ဝဲမ့ၢ်မၤလၢတၢ်ဒုးတၢ်ယၤအံၤ, ထံဖိကီၢ်ဖိကဘၣ်ဖှီၣ်ဘၣ်ယာ်လီၤ, သုးမုၢ်သံၣ်ဘိကဘၣ်သံတူၢ်ဘျ့လီၤ. နာ်က့န့ၣ် တလဲၤဃ့ဝဲလၢ ယကဒုးတၢ်ဒီးနၤဘၣ်, ဘူးယၤယဘူးနၤတမ့ၢ်ဘၣ်. ကီၢ်ခိၣ်ဘးအူကၠံတဲဝဲ ကယံာ်တကး ပမၤတကး ဆဲးဆ့ပျး, ပတလီကီတၢ်သးဂၤသွံၣ်ဂၤကၠီဘၣ်. သွေးထွက်သံယို ကျွန်တော်မလိုအပ်ချင်ဘူးလို့ စီၤဘးအူကၠံတဲလီၤ. ယတလိၣ်ဘၣ်သးဂၤသွံၣ်ဂၤကၠီဘၣ်, တလိၣ်ဘၣ်သွံၣ်ဖျိးထံဖျိးဘၣ်. ကျွန်တော်လိုချင်တာ တိုင်းပြည်အေးအေးချမ်းချမ်း, လိၣ်ဘၣ်လၢထံကီၢ်မုာ်မုာ်ခုၣ်ခုၣ်လီၤ. အဃိသတးန့ၣ်ဒီး သုးမီၤစိရိၤတူၢ်လိာ်ဧါ, တတူၢ်လိာ်ဘၣ်. တၢ်စိတၢ်ကမီၤလၢအိၣ်ယစုပူၤ နမ့ၢ်လီၤကီဒုးန့ၢ် အဃိန့ၣ်ကဘၣ်ဒုးဝဲ, ဒီးဆၢကတီၢ်ဒုးန့ၣ်ဒုးန့ၣ် ဖဲပမၤပံးခါယၤဆဲန့ၣ် တၢ်နံၣ် 10 တီၢ်ပူၤန့ၣ် သုးမီၤစိရိၤဆီလီၤတၢ်လီၢ်တတီၤတတီၤန့ၣ် မၤဂ့ၤထီၣ်ဝဲ, မၤလၢဖူးန့ၣ် မၤဝဲလၢမနုၤလဲၣ်, မၤလၢဘံဘံလါမ့ၢ် စ့ၢ်ကီးဝဲဒၣ် တဲယ့သးထံဖိကီၢ်ဖိသ့ၣ်တဖၣ်လီၤ. ပကြၢးဆိကမိၣ် ပကဲမိၢ်ကဲပၢ်န့ၣ်, ဒီးခံခါတခါ ဒ်ပတဲမ့ၢ်ကန့ၣ်အသိး တဲဒၣ်လၢ တၢ်ဆီၣ်ထွဲမၤစၢၤ ဘၣ်ဃးလၢ ပသုးမုၢ်သံၣ်ဘိန့ၣ် သးဆၢထၢၣ်တ့ၢ်အနံၣ် 70 ဘျဲၣ်, ဒီး တလါဒီးတလါန့ၣ် သုးမုၢ်သံၣ်ဘိအီၣ်တၢ်လၢာ်မ့ၢ်ဂ့ၤ, တၢ်ပၢတၢ်ပြး တၢ်လၢာ်ဘူၣ်လၢာ်စ့လၢတပၢပြးမ့ၢ်ဂ့ၤန့ၣ် ဖျါသးဒ်သိးလၢ တမ့ၢ်ပမၤစၢၤတၢ်န့ၣ် တမ့ၢ်တၢ်ကဲဘျုး, ပှၤအိၣ်ထံဂၤကီၢ်ဂၤ တမ့ၢ်တၢ်ကဲဘျုး တမ့ၢ်တၢ်လၢတၢ်ပှဲၤဘၣ်, မ့ၢ်တမ့ၢ်တၢ်လၢတၢ်ပှဲၤဘၣ် ပအၢၣ်လီၤထွဲအခံ, တလၢတပှဲၤဘၣ်. တၢ်ပှၤသးပှၢ်တဲ တၢ်ကၠိပူၤကၠီကုအိၣ်ယံၤဒုဒီး ပအိၣ်လၢအဟၢဒီး ပကမၤလၢပှဲၤခဲလၢာ် ပမၤတသ့ဘၣ်. နာ်က့န့ၣ် ပမၤမ့ၢ်တလၢပှဲၤနာ်က့န့ၣ် လၢပလီၢ်ခံန့ၣ် ပပုၢ်ပဝဲၢ်အိၣ်ဒံး ပဆွေပမျိုးအိၣ်ဒံး ဘူးတံၢ်ညၣ်တံၢ်အိၣ်ဒံးခဲလၢာ်ခဲဆ့, ဒီးပှၤလၢဟဲအိၣ်ထံချၢကီၢ်ချၢ ဟးရၤလီၤသးလၢကီၢ်ချၢအံၤန့ၣ် နသူကွၢ်ကွၢ်ဒီးတဂၤတဂၤန့ၣ် အဆွေမျိုး အဟဲလၢာ်ယါကၠီလံက့ၤဒီးအဃံးမူဒီး မိၢ်ပၢ်ဖံဖုဒီးထီၣ်ဆီဒီး အစံာ်ပှဲၤဟီၣ်ခိၣ်ကပံာ်ခဲလၢာ်ဧါ ဟဲတတုၤခဲလၢာ်ဘၣ်, ဟဲတတုၤခဲလၢာ်ဘၣ်. အိၣ်ထီၣ်ဒ်အဆွေမျိုးဘူးတံၢ်ညၣ်တံၢ်, တၢ်လၢပှၤကညီတဂၤအိၣ်မူန့ၣ် အိၣ်ဒီးအဆွေဒီးအိၣ်ဒီးအမျိုး အိၣ်ဒီးအဘူးတံၢ်, ဒ်န့ၣ်အသိး တၢ်လၢထံကျိတဘိန့ၣ် အယွၤလီၤယွၤလီၤ ကျိတိလီၤ, အတလီၤဆဲးထံနီတဘိဘၣ် ထံတလီၤဆဲးအီၤနီတဘိဘၣ်န့ၣ် အတအိၣ်နီတကျိဘၣ်. သုဂဲၤထံရူၢ်ကီၢ်သဲး သုတဲလၢသုနၢ်ပၢၢ်ထံရူၢ်ကီၢ်သဲး သုကွၢ်တၢ်က့ၤဧါ. မ့ၢ်တဲဒ်န့ၣ်ဒီး အဂ့ၤဆၢဒီးကဘၣ်ဒိ. အဃိသတးန့ၣ် ပမၤတၢ်ခဲလၢာ်ခဲဆ့န့ၣ် ပမ့ၢ်တဟဲ ပမၤမ့ၢ်တလၢတပှဲၤနာ်က့ ပဆွေပမျိုးအိၣ်ဒံး ပဘူးတံၢ်အိၣ်ဒံး ဒ်ပစံးတ့ၢ်မုၢ်ကအသိးလီၤ. တၢ်တခါန့ၣ် ပမ့ၢ်တဲန့ၣ် ပကတဲအကျိာ်ထံအီၤဒ်သိးသုကနၢ်ပၢၢ်အဂီၢ် ပမၤစၢၤက့ၤပပုၢ်ပဝဲၢ်မ့ၢ်ဂ့ၤ ပမၤစၢၤက့ၤပဆွေမျိုးမုၢ်ဖါတံၢ်မ့ၢ်ဂ့ၤန့ၣ် ပှၤသ့ၣ်တဖၣ်န့ၣ်အိၣ်လၢကီၢ်ပူၤ အိၣ်လၢထံလီၢ်ကီၢ်ပူၤ, အဖိမုၣ်ယီၤထီၣ်ကျိ အဖိခွါယီၤထီၣ်ကျိ မၤတၢ်လၢကၠိ မၤတၢ်လၢကီၢ် မၤလၢကသံၣ် မၤတၢ်လၢကသီ, ဒုးတၢ်အိၣ်တဒုးတၢ်အိၣ် နာ်က့န့ၣ် တၢ်ခိတၢ်သွဲန့ၣ်ဟဲ တၢ်တလၢတပှဲၤန့ၣ် ပဝဲပုၢ်ဝဲၢ်လၢပအိၣ်လၢအဟၢန့ၣ် ပဆီၣ်ထွဲမၤစၢၤက့ၤ သုကမၤစၢၤအီၤလၢလၢပှဲၤပှဲၤ သုမၤစၢၤတန့ၢ်က့ၤဘၣ်. ဘၣ်မနုၤလဲၣ် သုဘၣ်ကွၢ်ဆၢၣ်မဲာ်တၢ်အါမံၤ. အဃိန့ၣ် ပှၤသးပှၢ်တဲဝဲ ဆှီအါဘ့ၣ်န့ၣ် ဆှီပံာ် ဆှါဘ့ၣ်ဆှါကျၢၤ, ဝးဘိဘၣ်တထံ, ဆီသူန့ၣ်တူၢ်ကျဲတဘိ ဆီဝါန့ၣ်တူၢ်ကျဲတဘိ. ပမ့ၢ်မၤစၢၤတၢ် မ့တမ့ၢ်တၢ်လၢပှဲၤနာ်က့ ဒ်သိးပှၤသးပှၢ်တဲ မ့ၢ်စံးနာ်က့လၢကၠီညၣ်သူ ကိညၣ်ဒံးကီးနဆံးပီၢ်ပူၤဒံး. ပမ့ၢ်တဲနာ်က့ ပမၤစၢၤတလၢတပှဲၤနာ်က့ဒီး ကဘၣ်ဘၣ်စၢၤတၢ်ဖးဒိၣ်. ပှၤသးပှၢ် ပမ့ၢ်တမၤဒိၣ်မၤဆံးမၤဒံးယူၢ်ခွဲးအဘုချံဒီး ပှၤအါဂၤတၢ်ပာ်ဖှိၣ်န့ၣ် ကဲထီၣ်တၢ်ဘျုးတၢ်ဖှိၣ်ဖးဒိၣ်လီၤ. ကြၢးဆိကမိၣ်က့ၤနီၤ. မ့ၢ်ဟူးအီၤန့ၣ် ကီၢ်ချၢလၢ ကီၢ်ချၢ ကီၢ်ချၢန့ၣ် လီၤဂာ်ဒ်အဒုၣ်အဒါ. ကီၢ်ချၢန့ၣ်အဲၣ်သုထဲလဲၣ် သုဆိကမိၣ်က့ၤ သုပှၤကလုာ်လၢအလီၤမုၢ်ပြံပြါန့ၣ် အဲၣ်ဘၣ်သုထဲလဲၣ်, သုအဲၣ်က့ၤအီၤသ့ကစီဒီက့ၤဧါ. မ့ၢ်တဲတၢ်န့ၣ် သုတိၢ်သံတိၢ်ဆါအီၤ, ယတဲလံ တၢ်ဝဲန့ၣ်တကြၢးတဲလၢ media ဘၣ် ယဘၣ်တဲလီၤ. ဘၣ်မနုၤလဲၣ် ပှၤတဲဝဲဒီးယတဲလီၤ ပှၤဟ့ၣ်ထီၣ်တၢ်ကလုၢ် ပှၤဆှၢတၢ်ကလုၢ်အိၣ်ခဲလၢာ်ခဲဆ့လီၤ. ယမ့ၢ်အိးထီၣ်သီၣ်န့ၣ် သုဖီၣ်ပှၤကလုာ်ကဘၣ်လီၤ. တဲဝဲဒ်လဲၣ် သးမ့ၢ်တဲသးအိၣ်လၢထံလီၢ်ကီၢ်ပူၤန့ၣ် သးမ့ၢ်တဲတၢ်ဒ်သိးပတဲန့ၣ် သုကဘၣ်အိၣ်ကးသးလၢအကထိဒီး တၢ်ဝဲန့ၣ်မ့ၢ် ပကဲပှၤကညီဒီး တလီၤဆီမးသုးမီၤစိရိၤ ပတၢ်ပာ်သးမ့ၢ်အိၣ် လၢပပှၤကလုာ်အဖီခိၣ်ကန့ၣ်န့ၣ် အဃိသတးန့ၣ် တဘျီတခီၣ်န့ၣ် ယမ့ၢ်ကွၢ်လီၤတၢ်ကစီၣ်န့ၣ် ယကွၢ်တၢ်ကစီၣ်ဒီပုၢ်ဒီဝဲၢ်တဲတၢ်တဂၤတဂၤန့ၣ် ယဲယပာ်လုၢ်ပာ်ပှ့ၤကိးဂၤဒဲးလီၤ. ပှၤအါဂၤထံၣ်တၢ်အါမံၤ, ပှၤအါဂၤတူၢ်ဘၣ်တၢ်အါမံၤ, ပှၤအါဂၤတၢ်ဟဲအုၣ်ဟဲသ့ၣ်ဂၤမံၤဂၤမံၤ. အဃိသတးန့ၣ် အဂ့ၤကတၢၢ်ဟီန့ၣ် ပကဲမိၢ်ကဲပၢ်န့ၣ် ကဘၣ်ထိၣ်ဃူထိၣ်ဖိးလိာ်သး ပှၤသးပှၢ်တဲနွဲၣ်လၢအခိၣ်သ့ၣ် တအ့လၢအဖံပှၢ် တၢ်လိာ်ကွဲဒီးဖိသၣ်လိာ်ကွဲ ထီဘိယတဲလံ. အဃိသတးန့ၣ်ဒီး ပ ကဲမိၢ်ကဲပၢ်ဒီးကြၢးလၢမၤဃူမၤဖိးတၢ်တခီ, တၢ်သီၣ်လၢ media ယၤခဲန့ၣ် တၢ်ဆၢကတီၢ်ဘၣ်ကဲဃဲလၢကဘၣ်သီၣ်လီၤ. တမ့ၢ်တၢ်အသီဘၣ်, ပသုးရိၣ်မဲခိၣ်ကျၢၢ် ခံစီၤဘီစၢၤဟဲတဲလဲၣ်, တၢ်မၤသးလၢမူခိၣ်အဖီလာ်ဒီးဟီၣ်ခိၣ်ဖီခိၣ်န့ၣ် တၢ်လၢနကမၤန့ၢ်တၢ်အသီလၢ သီကံၢ်ဘှဲလၢ နတနၢ်ဟူနီတဘျီ နတထံၣ်ဘူးနီတဘျီ နတမၤဘၣ်နီတဘျီန့ၣ် တအိၣ်နီတခါဘၣ်. တၢ်ခဲလၢာ်န့ၣ်အိၣ်ပာ်လံ. မ်တၢ်တခါအိၣ်ပာ်လံန့ၣ် တၢ်လၢတဂ့ၤန့ၣ် နဘၣ်ယီၢ် နဘၣ်မၤကတၢၢ်ဝဲအီၤ, ပကတဲလဲၣ် နဘၣ်ဆိကတီၢ်ဝဲအီၤဒီး မၤန့ၢ်က့ၤတၢ်လၢအဘၣ်. ပကထံၣ်လီၤ ပကျီၢ်နီၢ်ခါ ခွံတလီၢ်အံၤမဲထီၣ်န့ၣ် အိၣ်ဒီးအ့ၣ်ကူၣ် အိၣ်ဒီးလါဆါ အိၣ်ဒီးသီၣ်မုၢ်သီၣ်ကအါ ဒီး ဒ်သိးသုပလဲၤသုတဘျးစုလၢခီၣ်ဒ့အဂီၢ်န့ၣ် အိၣ်ဝဲဒၣ်လၢပှၤ ခုးကစၢ်တဂၤအစုပူၤလီၤ. ဒီးဒ်န့ၣ်အသိး တၢ်မၤသးခဲလၢာ်အံၤန့ၣ် အလိၣ်လၢမနုၤလဲၣ်, လိၣ်လၢအခိၣ်သ့ၣ်လီၤ. လိၣ်လၢအခိၣ်သ့ၣ်လီၤ, နွဲၣ်လၢအခိၣ်သ့ၣ်ဒီးလၢအဖံပှၢ်လီၤ. တၢ်ပှၤသးပှၢ်တဲသူၣ်လီၤနွဲၣ်ကံနွဲၣ်ထီၣ်ဘံ နွဲၣ်ဂုၤက့ၤလၢအလီၢ်ခံဒီး သူၣ်လီၤနွဲၣ်ဆဲးန့ၢ်အဝၤ နွဲၣ်ထီၣ်ဂ့ၤဂုၤဒၣ်အသးလီၤ. ထံဖိကီၢ်ဖိအံၤမၤဝဲအဂ့ၤကတၢၢ်လံ. ဖဲအမၤဝဲနံၣ်မၤဝဲသ့ ပှၤဟဲအိၣ်လၢထံဂၤကီၢ်ဂၤ တလိၣ်မး ပထံၣ်ဘၣ်လၢပခိၣ်ပနၢ်တဃ့ထီၣ်တၢ်နီတဂၤဘၣ်. ဘၣ်ဆၣ်နာ်က့ထံဖိကီၢ်ဖိန့ၣ် အဲၣ်က့ၤအပှၤကလုာ် အဲၣ်က့ၤအသုးမုၢ်သံၣ်ဘိ အပူၤကွံာ်ယတဲတဘျီလံ ပခိၣ်ပနၢ်အံၤမ့ၢ်ကွၢ်ထံက့ၤအထံဖိကီၢ်ဖိတၢ်အဲၣ်န့ၣ် ဆိကမိၣ်ဝဲထံထံတချုးလၢမံလီၤတဲာ်လီၤစုလၢမဲာ်တခိၣ်န့ၣ် အမဲာ်ထံကလီၤဆူသပှၢ်ကတၢၢ်. ထံဖိကီၢ်ဖိန့ၣ်အဲၣ်သုထဲလဲၣ်, ဟံးထီၣ်သုဂီၤသုဖီၣ်ထီထီၣ်လၢဆ့ကၤမုၢ်ဆ့ကၤလိၤ နကွၢ်ထံဂၤကီၢ်ဂၤန့ၣ် ထံဖိကီၢ်ဖိထီထီၣ်အဂီၤဖီၣ်လၢကူလိာ်ကၤလိာ်တဂၤဂၤ ပှၤအဲၣ်သုတုၤဒၣ်လဲာ် ပှၤသးလီသုတုၤဒၣ်လဲာ် ပှၤထီထီၣ်သုဂီၤသုဖီၣ်လၢကူလိာ်ကၤလိာ် ပှၤဆါတဘ့ၣ် 10 အပှၤပှ့ၤဘ့ၣ် 20 ပှ့ၤ 30 40 အပှၤပှ့ၤ, ပှၤထံၣ်လၢခိၣ်နၢ်သ့ၣ်တဖၣ်န့ၣ် ခိၣ်နၢ်သ့ၣ်တဖၣ်ထံဖိကီၢ်ဖိအဲၣ်ဘၣ်အီၤ, ထံဖိကီၢ်ဖိလီၤကီတုၤဒၣ်လဲာ် ပုၢ်ဝဲတသ့ကၠီၣ်ဝဲတသ့န့ၣ် ဟံးထီၣ်ဝဲအဂီၤထီထီၣ်လၢကူလိာ်ကၤလိာ် ပာ်လုၢ်ပာ်ပှ့ၤဝဲအပတီၢ်ထဲန့ၣ်ယါ သုထံဖိကီၢ်ဖိအဲၣ်သု ထံဖိကီၢ်ဖိအဲၣ်သုထဲန့ၣ်လံ သုတထံၣ်လံ ထံဖိကီၢ်ဖိအဲၣ်သုန့ၣ် သုကသးလဲၤဒိးန့ၢ်တၢ်န့ၢ်သါဒ်လဲၣ်. သုမ့ၢ်အိၣ်ဒီးတၢ်စိတၢ်ကမီၤလီၤ ယၤမးယၤ တၢ်ဒိးန့ၢ်သုထူတအိၣ်လၢၤ တၢ်ဒိးန့ၢ်ယွၤတအိၣ်လၢၤ တၢ်ဒိးန့ၢ်သုကသ့ၣ်တအိၣ်လၢၤ တၢ်ဒိးန့ၢ်သုကဆီတအိၣ်လၢၤ အိၣ်ဝဲဒၣ်လၢယၤခဲလၢာ်လၢ်. ကြၢးဆိကမိၣ်ဘၣ်ပပှၤကလုာ် ဘၣ်လံမး ပတုာ်ဝဲသုတၢ်မဲာ်သူမဲာ်ဂီၤ တၢ်ပာ်ဒ့ၣ်ပာ်ကမၣ် တၢ်သူၣ်ကံၢ်သးကါဟါန့ၣ်ဒီး မၤဃူမၤဖိးက့ၤမး ဆၢကတီၢ်ဘၣ်ကီလံ. ထးခိၣ်န့ၣ်လီၤကီတၢ်ခွဲးတၢ်ယာ် ထးခိၣ်လီၤကီတၢ်ခွဲးတၢ်ယာ် မၤတၢ်ထုထု မၤသံလံတၢ်ထုထုန့ၣ်န့ၣ် လီၤကီလံတၢ်ခွဲးတၢ်ယာ်ဒံး မၤသံလိာ်သးကဒဲဒဲန့ၣ် လီၤကီလံတၢ်ခွဲးတၢ်ယာ် လီၤကီတၢ်ခွဲးတၢ်ယာ်လၢနပှၤကလုာ်မ့ၢ်လၢာ်မးနကအီၣ်ဟီၣ်ခိၣ်တဂၤန့ၣ် အဃိသတးန့ၣ် ထဲလၢနဒုၣ်ဒါန့ၣ် မၤနထံဖိကီၢ်ဖိန့ၣ် ဆူမဲာ်ကဲမဲာ် လီၤနးလီၤကျံၤဖးဒိၣ်လံ. ပဝဲပဖီၣ်တၢ်စုဝဲကဒဲဒဲန့ၣ် ပမၤပိာ်တလိာ် ပဒဲဒုးအကတၢၢ်တအိၣ်နီတဘျီဘၣ်. ထံဖိကီၢ်ဖိတဲဒီးတၢ်ခွဲးတၢ်ယာ်တအိၣ်ဘၣ်. ကြၢးဆိကမိၣ်မး ကြၢးဆိကမိၣ်မး တၢ်လၢပတဲခဲလၢာ်န့ၣ် တမ့ၢ်ပသးဟ့သုဘၣ် ပအဲၣ်ဘၣ်သု ဒီးအသီတမံၤ ပမ့ၢ်က့ၤကွၢ်ဒ်သိး မၤကယထံၣ်လၢယဖု ပသုးခိၣ်ဖုချၢၣ် ဒီးပသုးခိၣ်အဲၣ်စ့ဝါ ပသုးခိၣ်ဒါဘီသ့ၣ် ပသုးခိၣ်မ့ဝ့မံသ့ၣ် ဒီးပသုးခိၣ်အီၣ်ကီၢ်သ့ၣ် ပခိၣ်ပနၢ်ကျါန့ၣ်မ့ၢ်ခိၣ်နၢ်လုၢ်ဒိၣ်ပှ့ၤဒိၣ် သုးခိၣ်အဲၣ်စ့ဝါသ့ၣ် သုးခိၣ်အဲၣ်ခွံအပှၤကျါန့ၣ်န့ၣ် မ့မ့ၢ်သုးမီၤစိရိၤန့ၣ် အပှၤကလုာ်မ့ၢ်ဒိၣ် မ့ၢ်ဒုးဒၣ်ယၤတၢ်ဖျဲးတၢ်ရဲၣ်တၢ်ကျဲၤအပတီၢ်မ့ၢ်ထီၣ်ဘးယၤန့ၣ် မ့မ့ၢ်သုးမီၤစိရိၤန့ၣ် ဟ့ၣ်ထီၣ်ဒီးဝဲအလီၢ်လၤ ဟ့ၣ်စိဟ့ၣ်ကမီၤဒိၣ်ဒီးဝဲ ဟ့ၣ်ဂံၢ်ဘါဝဲ ပဝဲပှၤကညီန့ၣ် မ့ၢ်ဖျိစိတဂၤဂၤန့ၣ် သးအီၣ်လိာ်သးကွၢ်လိာ်သးတမုာ် မ့ၢ်ထံၣ်ဝဲလၢအအၢ တီၢ်ဝဲလၢအအၢ တီၢ်ဝဲလၢအသံ တီၢ်ဝဲလၢအဆါ အနီၢ်နီၢ်ပခိၣ်ပနၢ်သ့ၣ်တဖၣ် ဒ် အဂဲၤဆၢထၢၣ်ဒ်န့ၣ်သ့ၣ်တဖၣ် ပကဘၣ်ဟ့ၣ်ဂံၢ်ဘါအီၤန့ၣ် ပကဘၣ်ဟ့ၣ်စိဟ့ၣ်ကမီၤအီၤ ဘၣ်ဟ့ၣ်ခွဲးယာ် မ့ၢ်သ့ပဘၣ်တီၢ်ဒိၣ်ထီၣ်တီၢ်ထီထီၣ်ဒီးအလီၢ်လၤ တမ့ၢ်ဒီး ပဟးဃုနုာ်လိာ်က့ၤလၢအတၢ်ကမူၤကမၣ် နမ့ၢ်က့ၤကွၢ်သုးခိၣ်ဒါဘီသ့ၣ် သုးခိၣ်အဲၣ်စ့ဝါသ့ၣ် မၤဝဲလၢာ်သးအီၣ်သူဒီး သုးခိၣ်အဲၣ်ခွံသ့ၣ် ဒီးသုးခိၣ်အီၣ်ကီၢ်သ့ၣ် နမ့ၢ်ကွၢ်ဒ်သိးသုးက့ယဲၢ်တကပၤ သုးက့သၢတကပၤ သုးက့ခံတကပၤ မၤလဲၤကိၢ် လၢကန့ၢ်က့ၤအပှၤကလုာ်ကန့ၢ်က့ၤတၢ်ခွဲးတၢ်ယာ်ဂီၢ် တူၢ်သံတူၢ်ဆါသး ဘၣ်သံဘၣ်ပှၢ် ဖဲလၢမၤကသီခံသီအံၤလၢ သုးက့ယဲၢ်ပၤန့ၣ် သံဂၤဒီးသၢဂၤ ဘၣ်ဒိဝဲခံဂၤ ပှၤဆှၢမုၢ်တၢ်ကတီၢ်ဖီၣ်တုၤကလၢာ် တနံၤလၢတနံၤန့ၣ် ပပှၤကလုာ်ဂဲၤလိာ်က့ၤ ထံကီၢ်လၢကမၤန့ၢ်က့ၤအပှၤကလုာ်တၢ်ခွဲးတၢ်ယာ်န့ၣ် ဘၣ်ဟ့ၣ်လီၤကွံာ်အသး ဘၣ်ပာ်တ့ၢ်ဝဲအဖိမါ ဖိလံၤအီၤန့ၣ် ပံယံပီၢ်ယီၢ်တသ့ၣ်ညါစုစ့ၣ်စုထွဲ ပမ့မ့ၢ်ပှၤလၢအမၤထံမၤကီၢ်လၢမဲာ်အီၣ်သးကၠီန့ၣ် နကလဲၤအါကိးလၢနဒုၣ်ဒါ ဒုၣ်ဒါနအါကိးမ့ၢ်သ့နကိးလၢဒုၣ်ဒါမၤမနုၤလဲၣ်. ဒီးနဒုးအီၤဘျုးအီၤဧါ, နမၤသကိးတၢ်မ့ၢ်သ့တဘၢဘၢန့ၣ်ညါဒီး တ တသ့ဘၣ်အဃိန့ၣ် ပဂဲၤဆၢထၢၣ် ကဘၣ်ဂဲၤဆၢထၢၣ်မ့ၢ်ဃူ မ့ၢ်ဃူအီၤန့ၣ် ဖျါလၢပှၤထံလၢကီၢ်ချၢမ့ၢ်ဂ့ၤ ပှၤအဲၣ်တၢ်ဒုးတၢ်ယၤ တၢ်ဒုးတၢ်ယၤပှၤတအဲၣ်ဘၣ် ဆိကမိၣ်မ့ၢ်ထံ မိၢ်ပှၢ်ခဲလၢာ်ခသ့ၣ်သုဧၢ, ဆၢကတီၢ်ဘၣ်လံ, မၤဖှိၣ်မၤတံၢ်က့ၤနဖိမုၣ်ဖိခွါ, တၢ်တဂ့ၤဒီး မၤဃူမၤဖိးက့ၤ တၢ်ဃူတၢ်ဖိးက့ၤ, အဃိဘၣ်ဆၣ်ပှၤပူၤပှီၤဝဲဒၣ် ပှၤဆှီညါ ပှၤဆးစဲးန့ၣ် ယီၤတကျဲးခီတၢ်ခီသီ တၢ်ဃူတၢ်ဖိးဖီဒံးညါ, ဒီးပဘၣ်တၢ်ဃူတၢ်ဖိးလိာ်က့ၤသး ပဘၣ်အဲၣ်လိာ်ကွံလိာ်က့ၤသး အဆၢကတီၢ်ဘၣ်ကီးလံမး. ပမ့ၢ်က့ၤကွၢ်သုးခိၣ်စ့ဝါသ့ၣ် မတၤသ့ၣ် မၤသကိးတၢ်လဲၤသကိးတၢ် ဖုချၢၣ်သ့ၣ် အန့ၣ်ဂၤ ခ့ဘှ့သ့ၣ် ဒီးပလဲၤသကိးမးပြဲးပြဲးမၤသကိးတၢ် ဒီး ပကွၢ်ဒီးဂ့ၤဒီး ဒီးလီၤလၢသုးက့ယဲၢ် သုးက့ယဲၢ် သုးက့သၢသ့ၣ် ပီလိာ်အသးမ့ၢ် သုးက့ ဒ်သိးကရံၣ်နံၣ်သ့ၣ် မတၤသ့ၣ် ဖီၣ်လိာ်စုမၤသကိးတၢ်ပြဲးပြဲးဒီး ပဝဲ လီၤဆီဒၣ်တၢ်သုးက့လွံၢ်တဘ့ၣ်, သုးက့လွံၢ်တဘ့ၣ်န့ၣ် ထံဖိကီၢ်ဖိတဲလဲၤကိၢ် ဒ်သိးယတဲလံ, ထံဖိကီၢ်ဖိလၢသုးက့လွံၢ်ပူၤန့ၣ် ကးလီၤလၢယၤန့ၣ် ပှၤလၢအလဲၤအိၣ်လၢသုးက့လွံၢ်ပူၤန့ၣ် သုးက့လွံၢ် ထံဖိကီၢ်ဖိန့ၣ် ဆှၢန့ၢ်ပှၤတၢ်ကလုၢ်ဒီဒူၣ်, တဲပျးပှၤတကးဒံးဘၣ် ဆှၢကလုၢ် ပမ့ၢ်ဒုးကနၣ်သုခဲအံၤသီလီၤ အအိၣ်ဖဲအံၤလီၤ ပမ့ၢ်တဲဝဲလၢမၤသီၣ်သးကလုၢ်လၢ media တဂ့ၤဒီး ပှၤဖီၣ်သးကလုၢ်ဘၣ်အဃိသတးန့ၣ် သုးခိၣ်အဲၣ်ခွံန့ၣ် သုးက့လွံၢ်အပူၤန့ၣ် ပဟံၣ်အဒိလီၤ, 100 percent န့ၣ် အအိၣ်လၢသုးခိၣ်အဲၣ်ခွံအိၣ်န့ၣ် 90 percent လီၤ. လၢအအိၣ်လၢပဒိၣ်ပှၢ်လၢအမၤအီၣ်မုၢ်ကျိၤဝဲၤကွာ်ကျါန့ၣ် အိၣ်ဒၣ် 10 percent လီၤ. အိၣ်လၢသုးခိၣ်အဲၣ်ခွံပၤန့ၣ် 90 percent, 100 percent န့ၣ် 90 percent. အဃိသတးန့ၣ် အပူၤကွံာ်မးကယတဲဘျီလံ, သုးမုၢ်တဖုလၢထံဖိကီၢ်ဖိမ့ၢ်တအိၣ်ဃိန့ၣ် အကလဲၤအိၣ်ဖဲလဲၣ်. သုးက့လွံၢ်ဒီတဘ့ၣ် ထံဖိကီၢ်ဖိမ့ၢ်ထီဒါသုးခိၣ်အဲၣ်ခွံခဲလၢာ်န့ၣ် သုးခိၣ်အဲၣ်ခွံသးလဲၤစံၣ်မံဖဲလဲၣ်တီၢ်လဲၣ်, ဒီးသးကလဲၤအီၣ်ဖဲလဲၣ်, ဒီးကလဲၤကူလဲၤကၤဖဲလဲၣ်, ကမၤန့ၢ်တၢ်ချံတၢ်သၣ်ဖဲလဲၣ်. ခီဖျိလၢအဆၢထၢၣ်လၢ အဂဲၤဆၢထၢၣ်ထီဒါအဒုၣ်အဒါအဃိသတးန့ၣ် ထံဖိကီၢ်ဖိအိၣ်လၢအလီၢ်ခံ, ဒီးပဝဲလၢတၢ်ပူၤတၢ်ချၢန့ၣ် ဟ့ၣ်ဂံၢ်ဘါအီၤ မ့ၢ်က့ၤကွၢ်ဒီး တၢ်ဖိသၣ်လၢအပာ်ဖျါသး ကလီၤသးလၢကၠါဘိၣ်ကၠါဘိၣ်ဧါ, ပျးလီၤကီဒီးအဘဲးတဆံဂၤန့ၣ် ပှၤမုၣ်ပှၢ်တဲသးဒုးနၢအီၤလၢသးလံာ်ချံဘျုးဝဲ ပှၤမုၣ်ပှၢ်ဆိၣ်တဖှူအီၤန့ၣ် နကနၣ်မးတဘူၣ်ဘၣ်. ပှၤမုၣ်ပှၢ်တဲကဝဲလၢအဆိၣ်ဝဲန့ၣ် တနီၤကျါန့ၣ် ဒွဲၣ်န့ၢ်နီၢ်ဆါလၢအဃီအဃီဒံး ဟီတုာ်ဟီလီၤဝဲဒံး, တၢ်နမၤလၢနပှၤကလုာ်အဂီၢ် တမ့ၢ်ဒီးနမၤတၢ်လၢ နပှၤကလုာ်အဂီၢ်ဒီး ပှၤဆိၣ်နၤဒ်တၢ်ပှၤသးပှၢ်တၢ်ကတိၤအိၣ်ဒီး တၢ်ဆိၣ်ဘၣ်ယံာ်တၢ်ထုးဘၣ်စဲး, မ့ၢ်တဘၣ်နကစၢ်ကလီၤဘၣ်လၢနဖိနလံၤ. အဃိသတးန့ၣ် တၢ်လၢနမၤတၢ်လၢပှၤကလုာ်နအၢၣ်လီၤသး, နနၢလီၤနထံကီၢ်နီတယၤ, လၢနကမၤလၤ နကမၤနၢၤတၢ်လၢနပှၤကလုာ် နက ဒီသဒၢက့ၤနပှၤကလုာ်ဟီၣ်ခိၣ်ကပံာ်, နပှၤကလုာ်တၢ်အိၣ်တၢ်ဆိး, နပှၤကလုာ်ကန့ၢ်က့ၤတၢ်ခွဲးတၢ်ယာ်အဂီၢ်, နအၢၣ်လီၤသးလၢနီၢ်တယၤဖီလာ်, နနၢမူနီၢ်တယၤကွံကွံ, နပာ်လီၤလၢထံအၢၣ်လီၤပူၤ နတၢနုာ်ဒီးကျိချံကျိသၣ်ဒီးဃဲၤဒီးဒီ တၢ်အါမံၤဖီခိၣ်, ယကမၤတၢ်လၢယပှၤကလုာ်အဂီၢ်, ယကတီဒီးယခိၣ်နၢ်, ယကတီဒီးယပှၤကလုာ်, ယကတီဒီးထံဖိကီၢ်ဖိ, တၢ်လၢပှၤကလုာ်ဘျီန့ၣ် တမ့ၢ်လၢ အိၣ်ထဲကီၢ်ပူၤကီၢ်ချၢတမ့ၢ်ဘၣ်. ပှၤကလုာ်န့ၣ်အိၣ်ဖဲလဲၣ်တတီၤလဲၣ်ပှၤကလုာ်လီၤ. တကလုာ်ဃီန့ၣ် ကျိာ်တကျိာ်ဃီလံာ်လံာ်ဃီန့ၣ် တအိၣ်ဒီးတၢ်ဒူၣ်တၢ်ဆၢဘၣ်. ယမ့ၢ်ဖီၣ်လၢယပှၤကလုာ်ဖီခိၣ်, ယမ့ၢ်ဖီၣ်လၢယခိၣ်နၢ်ဖီခိၣ်, ယမ့ၢ်ဖီၣ်လၢယထံကီၢ်ဖီခိၣ်န့ၣ်, ယကူၣ်အီၤလၢကျိ, ယဘၣ်က့ၤလၢကျိ, ယကူၣ်အီၤလၢဃဲၤ, ယကဘၣ်က့ၤလၢဃဲၤ, ယကူၣ်အီၤလၢဒီ, ယကဘၣ်က့ၤလၢဒီ, အဝဲန့ၣ်နတၢ်အၢၣ်လီၤဒီးနကစၢ်, နမံၤနသၣ်ဒီးနကစၢ်အၢၣ်လီၤ, ဒီးနနၢလီၤနီၢ်တယၤတဘ့ၣ်န့ၣ်ဒီး နအၢၣ်လီၤဒီး နစလူးထီၣ်အဝံၤဒီး နအီလီၤ. နအီလီၤဘျီန့ၣ် မ့ၢ်ဒၣ်တၢ်တခါန့ၣ် နကိာ်ဘိဒီးနကစၢ် နကၢလီၤဃာ်အီၤမးလံက့လံ. နသ့ၣ်စးဖီမုၢ်တနံၤန့ၣ် နမ့ၢ်ပူၤလၢနီၢ်ခိန့ၣ် လၢအဝဲတကပၤတပူၤဘၣ်. အဃိန့ၣ်န့ၣ် ပှၤမုၣ်ပှၢ်ဒုးနၢအီၤလၢအလံာ် ပှၤမုၣ်ပှၢ်ဆိၣ်အီၤ တနီၤကျါဒွဲၣ်နီၢ်ဆါဃီ တနီၤကျါန့ၣ် အကတဲပျးယၤန့ၣ် သးကွၢ်လီၤန့ၣ် သးပာ်လီၤဒီးအဂီၤ သးဒွဲၣ်န့ၢ်အဃီ သးဟီလဲၤလူၤ ခီဖျိလၢပှၤကညီတသ့ၣ်ညါလီၤသးပှၤကညီဘၣ်အဃိသတးန့ၣ် တၢ်လၢသုမၤဒီးသုထံဖိကီၢ်ဖိသးဟ့အပတီၢ်သုထဲန့ၣ် သုမၤသးဟ့သုထံဖိကီၢ်ဖိဒီး သုမၤသးခုသုဒုၣ်သုဒါ သုတမ့ၢ်တၢ်ဒ်န့ၣ်တဂ့ၤ. တၢ်လၢသုမၤတခါန့ၣ် ဒ်သိးသုးခိၣ်အဲၣ်မၠးထူအတၢ်ကတိၤတဖျၢၣ်လၢ သုးခိၣ်အဲၣ်မၠးထူအတၢ်ကတိၤလုၢ်ဒိၣ်ပှ့ၤဒိၣ်ဖျၢၣ်န့ၣ် ထီဘိယတဲလီၤ. သုးခိၣ်အဲၣ်မၠးထူန့ၣ် ယဲယအဲၣ်ဘၣ်အီၤပှၤတၢၢ်လီၤ, ယပာ်လုၢ်ပာ်ပှ့ၤပှၤတၢၢ်လီၤ. အဝဲ KND ကဲဝဲ KND ခိၣ်နၢ်တဂၤလၢအအိၣ်ဒီးအကံၢ်အကီ ကွၢ်ထံတၢ်ဒီးတဲတၢ်, တမ့ၢ်လၢအဘံၣ်မဲာ်ဒီးမီကၠီဒီးအိၣ်ဒီးလၢအထးခိၣ်ထံးဒီးတဲဝဲတမ့ၢ်ဘၣ်. ယမၤဂ့ၤ ယမၤဘျုး ယတိစၢၤမၤစၢၤ ယပှၤကလုာ်မ့ၢ်တသ့ဘၣ် မ့ၢ်တန့ၢ်ဘၣ်န့ၣ် လ့ၤတက့ၤဒုၣ်ဒါန့ၣ် ယတဟ့ၣ်အီၤ ယတဟ့ၣ်ဂံၢ်ဟ့ၣ်ဘါအီၤဒီး ယတမၤသးခုအီၤဘၣ်. အဝဲန့ၣ်သုးခိၣ်အဲၣ်မၠးထူအတၢ်ကတိၤန့ၣ် မ့ၢ်တၢ်လုၢ်ဒိၣ်ပှ့ၤဒိၣ် တၢ်ကတိၤတဖျၢၣ်န့ၣ် မ့ၢ်ဝဲဒၣ်တၢ်မျၢ်ပလဲလၢကပီၤလၢဟီၣ်ခိၣ်ဒီဖျၢၣ် ထံၣ်သ့, ခိၣ်နၢ်န့ၣ်ကဘၣ်မ့ၢ်ဒ်န့ၣ် တၢ်ကတိၤန့ၣ်ကဘၣ်ဒ်န့ၣ်, ဒီးတဲဝဲဒၣ်မၤဝဲ, နကွၢ်ပီလိာ်အသးလၢ KTLA မ့ၢ်ဂ့ၤ ဖဲလဲၣ်ဖုနကွၢ် အအံၤလိာ်ဆိးကွ့လိာ်သး သုးခိၣ်မဲာ်ထူလဲၤနကွၢ် ဘဲတစံအိၣ်မျိုးမျိုး, DKBA ဒီးပာ်က့ၤ, PC ဒီးပာ်က့ၤ, KTLA ဒီးပာ်က့ၤ, အန့ၣ်မ့ၢ် တၢ်လၢပှၤကညီန့ၣ် ဖီၣ်တၢ်စုဝဲန့ၣ် တၢ်ပာ်သးကဘၣ်အိၣ်ကန့ၣ်မ့ၢ်, အန့ၣ်လၢပှၤကလုာ်အဂီၢ်, မ့မ့ၢ်လၢသုးက့လွံၢ်တဘ့ၣ်အပူၤန့ၣ် တမ့ၢ်ခိၣ်နၢ်ကိးဂၤဘၣ်, တမ့ၢ်သုးဒူကိးဂၤဘၣ်, အဝဲမၤဝဲတခါန့ၣ် အိၣ်ဝဲဒၣ်ဒီးအဒူၣ်ဆၢ, အဃိသတးအိၣ်ဒီးအဒူၣ်ဆၢအဃိသတးန့ၣ် တၢ်အံၣ်လိာ်ဆိးက့ တၢ်ခဲလၢာ်ခဲဆ့န့ၣ် မ့ၢ်ဒၣ်တၢ်လိၣ်လၢအခိၣ်သ့ၣ်ထံလီၤ. တၢ်ခီၣ်ထံးတကျၢၤန့ၣ် အကၠီၣ်ခံန့ၣ် ကျၢၤဝဲတနံၤနီတဘျီဘၣ်. ဒီးဒ်န့ၣ်အသိး တဘျီန့ၣ် ဒ်သိးယတဲမ့ၢ်က့ၤ တၢ်ဖိသၣ်တဂၤလၢပျးလီၤအသးဒီး ကိးလီၤဝဲဒၣ်ကၠါဘိၣ်ကၠါဘိၣ်န့ၣ် ပှၤဒွဲၣ်န့ၢ်အဃိး ပှၤဟီအီၤ ပှၤဆိၣ်အီၤ ပှၤဒုးနၢလၢပှၤလံၣ်ပှၤခံ ဒီးပှၤတဲပျးယၤ ယကနၣ်ယမ့ၢ်လီၤ ယဆိကမိၣ်ထံထံဒီး ယမ့ၢ်ကွၢ်က့ၤကွၢ်ဂီၤလီၤတံၢ်လီၤဆဲး ယသးကညီၤဘၣ်အီၤ. ဘၣ်မနုၤသးကညီၤဘၣ်လဲၣ် အဝဲကဲပှၤပျဲၢ် ဒီးကဲဝဲသုးဒ်တၢ်ကလုၢ်အသိးလၢကဘၣ်မၤဝဲ. အဃိသတးန့ၣ်ဒီး ခီဖျိလၢပှၤဆှၢကမၣ်အီၤ, ပှၤဆှၢကမၣ်အဃိ လံာ်စီဆှံတဲပှၤမဲာ်ဘျီၣ်ဆှၢနၤန့ၣ် နလီၤတဲာ်ဆူတၢ်ကပူၤခံဂၤန့ၣ်လီၤ. အဃိခီဖျိလၢပှၤမဲာ်ဘျီၣ်ဆှၢအဃိန့ၣ် အဝဲလဲၤပိာ်ပှၤမဲာ်ဘျီၣ်ခံဒီး ပှၤမဲာ်ဘျီၣ်မ့ၢ်လီၤတဲာ်ဒီး အဝဲလီၤတဲာ် အဃိသတးန့ၣ်ဒီး တဘျီခီန့ၣ် ယမ့ၢ်က့ၤဆိကမိၣ်ဒီး ယသးကညီၤဘၣ်က့ၤ သုတမ့ၢ်တၢ်ဒ်လဲၣ်တဂ့ၤ, တၢ်လၢပခိၣ်ပနၢ်န့ၣ် အိၣ်မျိုးမျိုးလီၤ. ကအိၣ်ဝဲအကလုာ်ကလုာ်လီၤ. တမ့ၢ်အကိးဂၤဘၣ်, ပသုးဒူတမ့ၢ်ကိးဂၤဘၣ်. အဆၢကတီၢ်ဘၣ်လံ, တၢ်လၢအဝဲပအဲၣ်ဒိးတဲခဲအံၤန့ၣ် အဆၢကတီၢ်ဘၣ်လံ စၢဖှိၣ်သွံၣ် ပာ်ဒံးပာ်ကမၣ်လိာ်သးတဂ့ၤ. မၤဂ့ၤတၢ်ဒ်သိး ပသုးခိၣ်အဲၣ်မၠးထူတဲသိး မၤဂ့ၤမ့ၢ်တသ့ ပထံဖိကီၢ်ဖိ ပမၤဂ့ၤမ့ၢ်တသ့ ဟ့ၣ်တၢ်သးခုလၢဒုၣ်ဒါတဂ့ၤ. ဆၢကတီၢ်ဘၣ်လံ ပတုာ်ဝံၤတၢ်သူၣ်ကံၢ်သးကါ တၢ်ပာ်ဒံးပာ်ကမၣ်လိာ်သး ဒီးကူလိာ်ဖိးလိာ်က့ၤသး ဖဲဆၢကတီၢ်ဂ့ၤဆၢကတီၢ်တြဲၤအိးထီၣ်သးလၢသုကလဲၤနုာ်လၢ သုတၢ်မုၢ်လၢ်ပူၤန့ၣ်ဒီး ကျၢၤတံၢ်အီၤလၢတၢ်အၢတၢ်သီအကျဲတဂ့ၤ. ကူလိာ်ဖိးလိာ်က့ၤသး ဆၢကတီၢ်ဘၣ်လံ, ဆၢကတီၢ်အိၣ်ဒံး သုမ့ၢ်မၤပိာ်လိာ်ပဒဲဒုတမ့ၢ်တၢ်ညီပပှၤကလုာ်အဂီၢ်ဘၣ်. ဒီးဒ်လံာ်ပရၢတဘ့ၣ်အသိးန့ၣ် ယက့ၤကွၢ်လၢ ယဒီပုၢ်ဝဲၢ်အဲၣ်န့ၢ်သီအတၢ် န့ၢ်သီအတၢ်တဲန့ၣ် သုကွၢ်လၢသုးက့ယဲၢ်န့ၣ် သုးက့ယဲၢ်တသ့ၣ်ညါဘၣ်, သုးက့ယဲၢ်တဆိကမိၣ်တပာ်တၢ်နီတမံၤဘၣ်. တၢ်လၢတမ့ၢ်လၢယအိၣ်လၢသုးက့ယဲၢ် ယပတြၢၤသုးက့ယဲၢ်တမ့ၢ်ဘၣ်. သုးက့ယဲၢ်န့ၣ် အတၢ်ဖံးတၢ်မၤလၢအပှၤကလုာ်ဖီခိၣ်ယါန့ၣ် တတဲဘၣ်. သုးက့ယဲၢ်န့ၣ် ကွၢ်ကွဲးဒီး statement တဘ့ၣ်ဘ့ၣ် ဒ်သိးပှၤလၢထံချၢကီၢ်ချၢန့ၣ် တအိၣ်ဝဲဒီးတၢ်ဒူၣ်တၢ်ဆၢလၢအဖီခိၣ်ဘၣ်. ပှၤလၢအအိၣ်လၢတၢ်ဒူၣ်တၢ်ဆၢအဖီခိၣ်န့ၣ် တမ့ၢ်လၢပတဲဆါဘၣ်နီၤ, ဖျါထီၣ်အါတက့ၢ်လၢ သုးက့နွံဒီးသုးက့လွံၢ်လီၤ. တၢ်လၢသုးက့လွံၢ်န့ၣ် အဝဲန့ၣ် တပာ်ပှၤထံချၢကီၢ်ချၢလၢအပှၤကလုာ်လၢၤဘၣ်, အိၣ်ဒီးတၢ်ဒူၣ်တၢ်ဆၢ, မ့ၢ်ကွၢ်ဒ်သိးသုးက့သၢန့ၣ် အဂ့ၤလီၤ. တအိၣ်ဒီးတၢ်ဒူၣ်တၢ်ဆၢလၢအပှၤကလုာ်ဖီခိၣ်ဘၣ်. ပဝဲပှၤကညီန့ၣ် ပသုတအိၣ်လၢၤဒ်န့ၣ်တဂ့ၤမး, အဆၢကတီၢ်ဘၣ်လံ. ထံဖိကီၢ်ဖိတဲဒီးကွၢ်အီၤမး ကနၣ်မး. ပှၤသုးဖိတဂၤတဲပျးယၤ, သးကွၢ်တၢ်ကစီၣ်လၢထံချၢကီၢ်ချၢတဲလီၤတၢ် သးသုးခိၣ်ဃါသး တၢ်တဲကွၢ်ပှၤပျုၢ်တၢ်ကတိၤမးလဲၣ် သုတၢ်ဆၢကတီၢ်တဂ့ၤ. သုထံဖိကီၢ်ဖိအကလုာ်ဒၣ်လဲာ် သုမ့ၢ်တတူၢ်လိာ်အီၤန့ၣ် သုန့ၢ်စိန့ၢ်ကမီၤန့ၣ် မတၤကကိးသုသုးခိၣ်လဲၣ်. သုဒုၣ်သုဒါဒုးကိးလၢဖါတံၢ်မးတဖါတံၢ်သုဘၣ်. သုကိးလီၤသုသးလၢဘိၣ်မူလၢဘိၣ်ကၠိန့ၣ် ပှၤကိးသုအိၣ်ဒၣ်သုထံဖိကီၢ်ဖိလီၤ. ဒီးပှၤဟ့ၣ်လၤကပီၤန့ၣ်အိၣ်ဒၣ်သုထံဖိကီၢ်ဖိလီၤ. ပှၤသးပှၢ်တဲပခိၣ်မ့ၢ်န့ၢ်န့ၣ် ကဲတဖံးအဖျိန့ၣ် ဂ့ၤလၢပခွါဆီၣ်ပကၠိလီၤ. ပမ့ၢ်တ ပတၢ်ခွဲးတၢ်ယာ်မ့ၢ်တလၢတပှဲၤဒံး မ့ၢ်တအိၣ်ဒံးဘၣ်ဆၣ်နာ်က့ဒီး ပှၤသးပှၢ်တဲထိၣ်ဘီတလီၢ်ထံဖဲ ကီၢ်တမုာ်မၤမုာ်ပဝဲ ပမၤမုာ်လိာ်ပသး ပဟ့ၣ်ဘါလိာ်ပသး ဝံစၢၤယီၤကၠီလိာ်တၢ်ဝံတၢ်ယိး ပာ်ဒံးပာ်ကမၣ်လိာ်လၢသးတဂ့ၤ. ဆၢကတီၢ်တအိၣ်လၢၤဘၣ် ဃူလိာ်ဖိးလိာ်က့ၤသး တြဲၤအိးထီၣ်လၢသုကနုာ်လီၤလၢတၢ်မၤနၢၤဖီတၢၣ်ဒီး ပ့ၢ်ဃာ်ကီးတြဲၤတဂ့ၤ. အဝဲန့ၣ် ယနီၢ်တဂၤယတၢ်ထံၣ်တၢ်ကွၢ်ကၠိ နမ့ၢ်ကိးလိာ်ကွၢ်ကီးလၢ မဲာ်သၣ်ခဲအံၤန့ၣ် တၢ်ခဲလၢာ်ခဲဆ့န့ၣ် တလိၣ်လၢ သုးမုၢ်သံၣ်ဘိလၢတၢ်ဖးလၢ်ဘၣ်. လိၣ်လၢအခီၣ်ထံး, လိၣ်လၢအခီၣ်ထံး, အခီၣ်ထံးလိၣ်အဃိန့ၣ် အကၠီခံန့ၣ် ပဲပီအံၤနီၤ. ဒီးတၢ်လၢဆီန့ၣ် ထီဘိကယတဲလံ တၢ်လၢဆီန့ၣ် နဆီဃာ်အီၤမိၢ်ပှၢ်လၢသုးဒီန့ၣ် အဖိပံတကု ဟံၣ်ကိၣ်လ့ၢ်ပူၤလီၤ. ခီဖျိမိၢ်ပှၢ်လဲၤအိၣ်လၢသုးပူၤအဃိန့ၣ် အဃိသတးန့ၣ် ပမ့ၢ်က့ၤကွၢ်န့ၣ်န့ၣ် ပခိၣ်ပနၢ်တၢ်ဖံးတၢ်မၤတဘျီခီန့ၣ် တနီၤလၢမး ခိၣ်နၢ်တကိးဂၤဘၣ် တနီၤကျါန့ၣ် ကဲထီၣ်တၢ်လီၤသူၣ်လီၤဘှံးသးလီၤတီၤ အိၣ်ဒီးတၢ်ဒူၣ်တၢ်ဆၢ အဃိတၢ်ဆၢကတီၢ်ဘၣ်လံ. ပှၤလၢအမဲာ်မ့ၢ်ထံၣ်ကီးတဂၤဂၤဒီး မူဒံးကီးပှၤလၢအမဲာ်တထံၣ်မး, ပှၤလၢအခီၣ်မ့ၢ်ဂ့ၤဒံးကီးဂၤဂၤဒီး မူဆၢထၢၣ်ဂ့ၤကီးပှၤလၢအခီၣ်တဂ့ၤမး, ပှၤလၢအကတိၤတၢ်မ့ၢ်တသ့တဂၤဂၤဒီး ပှၤလၢကတိၤတၢ်သ့ဒီးခွဲးဘၣ်အီၤမး, ပှၤလၢအနၢ်တအၢတဂၤဂၤဒီး မ့ၢ်တနၢ်ဟူတၢ်ဒီး ပှၤလၢအနၢ်ဟူတၢ်ဒီး ထိၣ်ထိၣ်ဝးဂီၢ်မး. ယမ့ၢ်က့ၤကွၢ်လၢတၢ်အိၣ်သး media ခဲအံၤလီၤ လီၤဂာ်လၢပှၤဂဲၤထံဂဲၤကီၢ်ကျါ အခိၣ်ဒိၣ်အနၢ်ဒိၣ် အပဒိၣ်ပှၤဒိၣ် အသုးမုၢ်သံၣ်ဘိဒိၣ် လီၤဂာ်ဒ် ပသးပှၢ်တဲ ညၣ်ဘျိၣ်လၢကွံဘျိၣ်လၢကဲ ဘျိၣ်လၢလိၣ်အလီၢ်ကျဲ ဘျိၣ်ထီဘျိၣ်လီၤ ဘျိၣ်ကျံဘျိၣ်ကျိ ယီၢ်တံၢ်ယီၢ်နိလိာ်လိာ်သး သုတမ့ၢ်ကန့ၣ်တဂ့ၤမး ဆၢကတီၢ်ဘၣ်ကီလံ ပှၤကွဲးဖျါထီၣ်လံ မ့ၢ်က့ၤကွၢ်ဒ်သိး တမ့ၢ်လၢယပတြၢၤအူကွဲၤဘၣ်, ဒီးအူကွဲၤနာ်က့န့ၣ် ဃုမူဃုကီး ဒီးတသ့ဖဲသ့ဒ်သိးအပှၤကလုာ် ကဒိးန့ၢ်အီၤတၢ်ဘျုးတၢ်ဖှိၣ်တန့ၢ်ဖဲန့ၣ် တသ့ဖဲသ့န့ၣ် မၤလဲၤကူၣ်က့ၤလီၤ. လၢအသနၢၣ် ပှၤကညီတဂၤန့ၣ် ဂ့ၤတလၢာ်ဘၣ် အၢတကၠီဘၣ် ပတဂ့ၤခဲလၢာ် ပတဘၣ်ခဲလၢာ်ဘၣ်. ဒီးပသ့န့ၢ်ပှၤသ့န့ၢ်ပှၤအိၣ် ပှၤဘၣ်န့ၢ်ပှၤဘၣ်န့ၢ်ပှၤအိၣ်လီၤ. ပကနၣ်အံၤန့ၣ် ပှၤကနၣ်န့ၢ်ပှၤအိၣ် ပကနၣ်ကၠူန့ၣ် ပှၤကနၣ်ကၠူန့ၢ်ပှၤအိၣ်လီၤ. ပတလၢတပှဲၤနီတဂၤဘၣ်. ထဲတမံၤန့ၣ် ပမ့ၢ်ပတုာ်ဝံၤ ပမ့ၢ်ပျၢ်လိာ်ပတၢ်ကမၣ်ဒီး ယီၢ်လိာ်ခီၣ်လီၢ်န့ၣ်ဒီး ယဆိကမိၣ်ကမ့ၢ်တၢ်ဂ့ၤကတၢၢ်လၢပပှၤကလုာ်အဂီၢ်လီၤ. ဒီးတၢ်ဆၢကတီၢ်ခဲအံၤန့ၣ် နမ့ၢ်က့ၤကွၢ်လၢစံာ်ဧိၤပျီဧိၤတၢ်လီၢ်တတီၤဂ့ၤတီၤဂ့ၤန့ၣ် ပပှၤကလုာ်ဘၣ်ဖှီၣ်ဘၣ်ယာ်ဘၣ်တူၢ်ဘၣ်ခီၣ်ဘၣ်တၢ်အါမးလီၤ. ပှၤသးပှၢ်တဲဖ့ဒါဝဲမ့ၢ်ဝဲချၢချဲ လဲၤသကိးပယီၤလီၤဒဲး, ဖ့ဒါဝဲမ့ၢ်ဝဲဆၢန့ၣ် လဲၤသကိးပယီၤလီၤပၢၤ, တၢ်တမ့ၢ်အမုၢ်အပၢၤဘၣ် လဲၤသကိးခဲလၢာ်ခဲလၢာ် ဃူလိာ်ဖိးလိာ်သး, အန့ၣ်ပမ့ၢ်ပှၤသးပှၢ်မၤဝဲထါမုၢ်ဆ့ၣ်သးဒီထီၣ်, အဃိတၢ်တမုာ်တပၢၤဘၣ်. အဃိပဘၣ်ဃူလိာ်ဖိးလိာ်သး, မၤဃူမၤဖိးက့ၤ, တၢၢ်ဃူတၢၢ်ဖိးက့ၤ, အိၣ်ထီၣ်ဆိၣ်ဂုာ်ဃိလၢတဂ့ၤ, ပုၢ်မ့ၢ်ကမၣ်ဒီး ဝဲၢ်မၤဘၣ် ဝဲၢ်မ့ၢ်ကမၣ်ဒီးပုၢ်မၤဘၣ်, ပုၢ်မ့ၢ်လီၤဃ့ဒီးဝဲၢ်ဘီထီၣ်, ဝဲၢ်မ့ၢ်လီၤဃ့ဒီးပုၢ်ဘီထီၣ်. အဃိသတးန့ၣ် သုန့ၣ်အိၣ်လၢတၢ်ဒူၣ်တၢ်ဆၢတၢ်သူၣ်က့ၣ်သးကါလိာ်လၢသးတဂ့ၤ, ပဖီၣ်တၢ်စုကဝဲၤန့ၣ် ပကဘၣ်သ့ၣ်ညါပဖီတၢၣ်, ဒီးပကဘၣ်သ့ၣ်ညါပတၢ်ပညိၣ်တၢ်ကွၢ်စိ ပထံပကီၢ်န့ၣ်အိၣ်လံ. ပထံပကီၢ်န့ၣ်ဘၣ်တၢ်ကိးလၢကီၢ်သူလ့ၤလၢမိၢ်ကၠိပၢ်ကၠိလံၤလံၤလီၤ. ဒီးပကွၢ် KTLA အတၢ်ဂဲၤဆၢထၢၣ်အံၤန့ၣ်ဒီး တမ့ၢ်မၤမၤန့ၢ်တၢ်သီ တက့ၤက့ၤပဲမၤခဲလၢဒုၣ်ဒါအိၣ်န့ၣ်, အအိၣ်ဒၣ်လၢအကမျၢၢ်အိၣ် အကမျၢၢ်ဃုဟုကယာ်ဒၣ်အီၤ, ဒီးအကမျၢၢ်ဟ့ၣ်ဂံၢ်ဘါဆီၣ်ထွဲဒၣ်အီၤလီၤ. တမ့ၢ်ဒၣ်လၢအဟံးတၢ်စုတၢ်ကဝဲၤလၢဒုၣ်ဒါအိၣ်ဒီး အီၣ်မ့ၤဘိၣ်ထံကၢၤလၢဒုၣ်ဒါအိၣ်ဘၣ်, အိၣ်ဒၣ်လၢအပှၤကလုာ်ဟ့ၣ်ဂံၢ်ဘါလၢတၢ်ပူၤတၢ်ချၢယါန့ၣ်ဒီး အဂဲၤဆၢထၢၣ်ဒီးမ့ၢ်ဒၣ်တၢ်တခါလၢ သုညိကွံာ်အီၤဒီး တၢ်ပှၤသးပှၢ်တဲနညိကွံာ်ပှၤကညီလၢပှၤညိကွံာ်နၤလီၤ. တၢ်နတပာ်လုၢ်ပာ်ပှ့ၤပှၤဂၤဘျီ ပှၤဂၤပာ်လုၢ်ပာ်ပှ့ၤနၤတသ့စ့ၢ်ကီးဘၣ်. နပာ်လုၢ်ပာ်ပှ့ၤပှၤတသ့ဒီး နဟူထီၣ်န့ၣ် တဲလၢပှၤမဲာ်တကျ့ ပှၤခီၣ်ခွါ ပှၤမဲာ်ကၠီၣ်ရီၣ် ပှၤတၢ်ကၠီၣ်ရီၣ်ဒီး ပတဲပှၤကညီထဲန့ၣ်ဒီး နကမၢပှၤပတြၢၤခီနၤနၤ ပှၤပတြၢၤနၤသ့ဧါ. နမ့ၢ်အဲၣ်ဒိးပှၤပတြၢၤနၤ နဘၣ်ပတြၢၤပှၤကညီက့ၤသု. နမ့ၢ်အဲၣ်ဒိး ပှၤယူာ်ထီၣ်ထီနၤ ယူာ်ထီၣ်ထီပှၤဂၤက့ၤသု. နဆိၣ်ဘျီၣ်ပှၤမဲာ်လၢပှၤဆိၣ်ဘျီၣ်နမဲာ်န့ၣ် နကွၢ်လၢမဲာ်ထံလၤမး နနံၤကွၢ်မှံမှံန့ၣ် အန့ၣ်ဂၤ မဲာ်ထံလၤဝဲဂၤန့ၣ် နံၤမှံမှံလီၤ. နမ့ၢ်ပာ်နမဲာ်ဟ့ကလ့ဒီး မဲာ်ထံလၤဝဲန့ၣ် ပာ်မဲာ်ဟ့ကလ့လီၤ. ဒ်လံာ်စီဆှံတဲ နဃိးဟ့ၣ်တၢ်သိးန့ၣ် တၢ်ဃိးဟ့ၣ်နၤလီၤ. နဃိးပှဲၤပှဲၤဒီးတၢ်ဃိးန့ၢ်နၤပှဲၤပှဲၤ နဃိးဒါဒါဒီးတၢ်ဟ့ၣ်ကဒါက့ၤနၤဒါဒါဖိလီၤ. အဝဲန့ၣ်အိၣ်လၢထူကလုၢ်ယွၤထါလၢပမိၢ်ပၢ်ဖံဖုအတၢ်စံးတၢ်ကတိၤခဲလၢာ်. နမ့ၢ်အဲၣ်ဒိးလၢပှၤဟ့ၣ်စိဟ့ၣ်ကမီၤနၤဒီး ဘၣ်ဟ့ၣ်စိဟ့ၣ်ကမီၤပှၤကညီလီၤ. ပှၤကညီတဂၤလၢ ပှၤကညီတဂၤလၢကကိးလီၤသးလၢသုးခိၣ် သုးခိၣ်ယၤ ဗိုလ်မှူး ဗိုလ်မှူးန့ၣ် ပှၤဝဲန့ၣ် အခိၣ်နူာ် 100% တအိၣ်ဘၣ်. ပှၤလၢအကိးလီၤသးလၢဗိုလ်မှူး ဗိုလ်မှူးတဂၤန့ၣ် ပှၤလၢ တၢ်ကိးလၢဗိုလ်မှူး ဗိုလ်မှူးန့ၣ် မ့ၢ်ဒၣ်ထံဖိကီၢ်ဖိလီၤ. ဒီးသုးမုၢ်သံၣ်ဘိလၢတၢ်ဖီလာ်လီၤ. ဒီးအပဒိၣ်ပှၢ်လီၤ. အဃိသတးန့ၣ် ဆိကမိၣ်မ့ၢ်ထံ ဃ့ၢ်မ့ၢ်နုာ် ကွၢ်မ့ၢ်ဝး ဒီးဃူလိာ်ဖိးလိာ်က့ၤသး တၢ်လၢဝဲပတဲခဲအံၤန့ၣ် ပတတဲလၢ KTLA ဂ့ၤမးဂ့ၤ KTLA ဂ့ၤမးဂ့ၤ KTLA ကမၤန့ၢ်ထံကီၢ် ကမၤန့ၢ်ထံကီၢ်န့ၣ် ပတတဲကန့ၣ်ဘၣ်. စုမုၢ်အါဘိဘၣ်ပာ်ဖှိၣ်ထီၣ်သး, ခီၣ်အါခီဘၣ်လဲၤဃူလဲၤဖိး အန့ၣ်မးဒီးတၢ်မၤနၢၤကအိၣ် အိၣ်ဒီးတၢ်ဒူၣ်တၢ်ဆၢတၢ်ဒူၣ်တၢ်ကၣ်တဂ့ၤ. ပှၤသးပှၢ်တဲကဆီတဒီဒု နမၤမ့ၢ်သံန့ၣ် နမ့ၢ်ဘၣ်ကါလီၤတဂၤ နမ့ၢ်ဘၣ်အီၣ်တဂၤန့ၣ် ပတမၤနီတဂၤဘၣ်. ယဲမ့ၢ်ပမ့ၢ်ဟံၣ်ခီလီၤယၤကဆီဒုတဲမၤသံဝံၤအီၣ်ယံၤ ဟံးနၤက့ယိၤတကလီၤဒ်န့ၣ် ယတမၤဘၣ်တဂၤန့ၣ်. အဃိသတးန့ၣ် ပှၤသးပှၢ်တဲအီၣ်တကိးဝံၤမံသကိးလၢ ပဘၣ်လဲၤသကိးမၤသကိးလီၤ. ဃူလိာ်ဖိးလိာ်က့ၤသးဆၢကတီၢ်ဘၣ်ဂီၢ်လံမး ပတုာ်ဂီၢ်သုတၢ်မဲာ်သူမဲာ်ဂီၤသုတၢ်ပာ်ဒံးပာ်မၤတခါန့ၣ် လၢအကတၢၢ်န့ၣ် ယတဲမ့ၢ်ကသုးက့လွံၢ်ဂ့ၤ ယကတဲကတၢၢ်က့ၤလၢသုးက့လွံၢ်အဂ့ၢ်လီၤ. သုးက့လွံၢ်ပူၤန့ၣ် ပှၤတဲယၤန့ၣ် ယလဲၤတတုၤနီတဘျီဘၣ် မ့ၢ်သုးက့လွံၢ်အဟီၣ်ခိၣ်ကၠါလဲၣ် ထီၣ်ကစၢၢ်ပှ့ၤဖျၢၣ်လီၤကလိပှ့ၤတီၤအအံၤဂၤအိၣ်ထဲလဲၣ် အလဲၤထဲလဲၣ်ပတသ့ၣ်ညါဘၣ်. နာ်က့န့ၣ် ထံဖိကီၢ်ဖိတဲပျးယၤ ဆှၢယၤဒီးတၢ်ကလုၢ်တကးဒံးဘၣ် ဆှၢယၤတၢ်ဂီၤတၢ်ဖီၣ်လၢအဒိဝဲမ့ၢ် ထံတမၢၤဧါမ့ၢ် casino ဧါမ့ၢ် တၢ်မနုၤမနုၤ ထံဖိကီၢ်ဖိဆှၢယၤတၢ်ဂီၤတုၤဒီဒူၣ် လၢထံဖိကီၢ်ဖိန့ၣ် ပှၤဆှၢယၤတမ့ၢ်ထံဖိကီၢ်ဖိသုးလီၤ ပှၤသုးဖိလီၤ. မ်သုးဒ်လဲၣ်တကလုာ် ယတတဲဘၣ်တဲလၢသုးလီၤ. အဃိသတးန့ၣ်ဒီး အဝဲခီဖျိလၢ casino လၢ မဲာ်တမံၤခံမဲာ်တမံၤပၤန့ၣ် တဲနမ့ၢ်လဲၤလၢဘီကီးန့ၣ် အိၣ်ဒၣ် 3 နၣ်ရံၣ်ကျဲလီၤ. တၢ်ဝဲပတလဲၤဘၣ်နီတဘျီ ပှၤတဲပှၤတဘၣ်မ့ၢ်ကးကီးကဲပကးကီးလီၤ. အဃိသတးန့ၣ် အတၢ်သူၣ်ထီၣ်ဘှီထီၣ်န့ၣ် KTLA အိၣ်ထီၣ်န့ၣ် ခီဖျိလၢအပနံာ်တၢ်ကျါသ့ၣ်တဖၣ် အၢၣ်လီၤတၢ်ဒီးယိၤ အၢၣ်လီၤတၢ်ဒီးသုးမီၤစိရိၤအဃိသတးန့ၣ် ဒ်သိးတၢ်သုတဟးဂီၤဂ့ၤန့ၣ် သုးခိၣ်အဲၣ်ခွံဂဲၤဆၢထၢၣ်အဃိန့ၣ် ခီဖျိလၢအဝဲအတၢ်ဟဲနုာ်သ့ၣ်တဖၣ်တလၢတပှဲၤလၢၤအဃိန့ၣ်န့ၣ် အဝဲထံၣ်အၢဝဲဒၣ်သုးခိၣ်အဲၣ်ခွံလီၤ. အဝဲန့ၣ်ထံဖိကီၢ်ဖိတဲဝဲနီၤ တမ့ၢ်သုးတဲဝဲဘၣ်တၢ်ခါန့ၣ်န့ၣ် ထံဖိကီၢ်ဖိဆှၢတၢ်ကလုၢ်အိၣ်ဒံး ဒီးအဝဲမၤဝဲဒၣ်မုၢ်ကျိၤဝဲၤကွာ်န့ၣ် မၤဝဲထူမၤဝဲခဲးမၤဝဲသ့ၣ်မၤဝဲဝၣ် ထံဖိကီၢ်ဖိတၢ်စိတၢ်ကမီၤတအိၣ်နီတမံၤလၢကမၤတၢ်လၢအထီသးဘၣ်. အဃိန့ၣ်ဒိၣ်စိလီၤ တုၤလၢ KTLA ဂဲၤထၢၣ်ဘျီန့ၣ် ပံးဆိဒၣ်လၢကျဲအါဘိ နကလဲၤဃုအီၣ်ဘုဘ့ၣ်ဘုသး နကဟးထီလီၤမး တဟ့ၣ်ထံဖိကီၢ်ဖိတၢ်ခွဲးတၢ်ယာ်ဘၣ်. နမ့ၢ်လဲၤန့ၣ်တဲဝဲဒၣ်လၢ နကဟဲက့ၤ မၤန့ၢ် KTLA နကမၤစၢၤ KTLA နကမၤစၢၤသုးခိၣ်အဲၣ်ခွံအမ့ၢ်ဒၣ်ဘျီန့ၣ် နကဲထံဖိကီၢ်ဖိန့ၣ် နဟူထီၣ်တၢ်သ့နီတပူၤနီတလိၤဘၣ် နဘၣ်အိၣ်ကိးဃာ်လဲလဲလီၤ. အဝဲဆှၢန့ၢ်ယၤတၢ်ကလုၢ်ဝံၤန့ၣ် အတဲယၤတဘၣ်ဆှၢဆူပှၤဂၤအိၣ်တဂ့ၤ, ပှၤဖီၣ်သးကလုၢ်ဘၣ်. အဃိသတးသးဝဲသးတူၢ်ဘၣ်ကလူတူတဘျီခီန့ၣ် တုၤဒၣ်လဲာ်သးဘၣ်အီၣ်မ့ၤချီလီၤ. ခီဖျိတၢ်ပာ်ပံးကျဲလၢအဘိလီၤန့ၣ် အဝဲလဲၤတဲသကိးတၢ်ဒီးသုးမီၤစိရိၤဘျီန့ၣ် ဘၣ်ဃးဘုဘ့ၣ်သးန့ၣ် လိဝဲ တပျဲထီၣ်လၢၤဘၣ်. တဘျီန့ၣ် တနးထဲသုးခိၣ်အဲၣ်ခွံဧါ ထံဖိကီၢ်ဖိနၢ်ဟူဒီပာ်ကးလီၤ. အဃိသတးန့ၣ် ဒီးပကိးဂီၤမၢပကိးဂီၤလၢပဒိၣ်, ကိးဂီၤလၢပဒိၣ်အဲၣ်နၤ, တဲလီၤကဒီးလၢ ကွဲၤကလုာ်ပူၤ KIC တၢ်ကစီၣ် နမ့ၢ်ကွၢ်ကွၢ်ဘျီဘျီ အန့ၣ် တဲဝဲလၢ အထံၣ်ဝဲလၢ သုးခိၣ်အဲၣ်ခွံ အဝဲန့ၣ် အကဲမိၢ်ကဲပၢ်တဂၤ ကတဲတၢ်လၢအဖိမုၣ်ဖိခွါကနၣ်မုာ်ဒီး ပသးပတဲဘၣ်ပှၤနၢ်ဒီးလီၢ်ပှၤသးဒီး ပကနၣ်အဂီၢ်လၢအကမုာ်ဂီၤတၢ်အလီၢ်တအိၣ်ဒီး အိၣ်ထဲတၢ်ထံၣ်ကမၣ်ဖိမုၣ်ဖိခွါဒီး နဖိမုၣ်ဖိခွါမး နမ့ၢ်ထံၣ်ကမၣ်ဘျီ နလဲၤထံၣ်က့ၤလၢနဒုၣ်ဒါဘျီန့ၣ် နမ့ၢ်ခိၣ်နၢ်ဒ်လဲၣ်တဂၤဘျီန့ၣ် နထံဖိကီၢ်ဖိနာ်က့ခဲအံၤဒၣ် တမ့ၢ်မတိငါအါလၢက့ၤ ဒ်သိးပတဲမၤကမၤကပူၤကွံာ် တၢ်အိၣ်လၢတၢ်ပူၤတၢ်ချၢတၢ် တၢ်ဆဲးကျိးလိာ်သးခဲဒၣ် free လီၤဒီး တၢ်မၤသးဒ်လဲၣ်ဒ်လဲၣ်ဒီး ထံဖိကီၢ်ဖိခဲအံၤဒၣ် ဒ်သိးလၢနတီထံလီၤ နပံတကိးဂုာ်ဖျိတကိး နပံဖျိဂုာ်ဖျိကိးလီၤ. ဆၣ်ဖိကီၢ်ဖိန့ၣ် နဂၢၢ်ခံတံၢ် ပှၤကညီနဂၢၢ်ခံတံၢ်ဘၣ်. မၤသ့ၣ်ညါဘၣ်စၢၤ. အဃိသတးတၢ်လၢပအဲၣ်ဒိးတဲန့ၣ် လၢအကတၢၢ်န့ၣ် ဘၣ်လံ. သုးခိၣ်အဲၣ်ခွံတဲထံၣ်ဝဲသးထံၣ်လိာ်ဒီးသ့ဘၣ်, သးကိးထံၣ်အီၤတထံၣ်လိာ်သးဘၣ်, တၢ်န့ၣ်ပှၤပျုၢ်တၢ်တဲ ပှၤဆိကမိၣ်ထံဖိကီၢ်ဖိမ့ၢ်တဲ ထံဖိကီၢ်ဖိကကနၣ်က့ၤဒီး ပှၤတဂၤနထံၣ်လိာ်အီၤမ့ၢ်တဒိးထံၣ်လိာ်သးမ့ၢ် နတၢ်အိၣ်သးဒ်လဲၣ်, နကမၤဒ်လဲၣ်, တၢ်တမ့ၢ်ပှၤအီၣ်မ့ၤသ့စု တမ့ၢ်ပှၤမုၢ်ဆ့ၣ်မုၢ်ဂီၤ ပှၤအီၣ်ဂုာ်တမ့ၢ်ဒီး ပှၤအီၣ်မ့ၤဝဲကဖီလီၤဒီး အဃိသတးန့ၣ် တၢ်အၢတၢ်ဂ့ၤဒီးပှၤသ့ၣ်ညါဒီး မ့ၢ်တထံၣ်လိာ်မ့ၢ်တသ့ဟဲထံၣ်လိာ်အီၤမး တဲသကိးမး ဒီးအဝဲကဆ့ဝဲနၤန့ၣ် နတဲလၢယကဟဲမၤယၤတဂ့ၤ, နမ့ၢ်မၤယၤဒ်န့ၣ် ယကဒုးသ့ၣ်ညါနပှၤကလုာ်လၢဟီၣ်ခိၣ်ဒီဖျၢၣ်ကသ့ၣ်ညါထွဲလီၤ. ဒီးဟဲဒီးတဲသကိး ဒီးတဲလံဒီး သူၣ်ထီၣ်တၢ်ဃူတၢ်ဖိးဒီး တဲဒီးမၤထွဲ ဒီးလဲၤသကိးက့ၤသကိးန့ၣ် မတၤလၢအကမီၤနၤကအိၣ်တဂၤလဲၣ်. တၢ်ထံၣ်လၢပှၤတၢ်ကမၣ်တခီနၤ တထံၣ်လၢကစၢ်တၢ်ကမၣ်ဒီး ဒ်သိးလံာ်စီဆှံတဲ နယူၢ်လီၤကီၢ်လၤအူတဒုဒီး နပှဲၤပှၤနိၣ်ကံၣ်လၢပှၤမဲာ်ချံအီၤတဘိလီၤ နယူၢ်လီၤဝံၤလၢကီၢ်လၤအူဒီဒုဒီး ဟဲကဲထီၣ်က့ၤအသးဒ်န့ၣ်အဃိန့ၣ် တၢ်ဖုၣ်ထံၣ်ဖုၣ်ထီ ဒ်လဲၣ်ဂ့ၤဒ်လဲၣ်ဂ့ၤ အဆၢကတီၢ်ဘၣ်လံ, ပတုာ်ဝံၤ မၤဃူမၤဖိးက့ၤ, ပတဆၢထံၣ်နၢ်ဟူဘၣ်လၢ ကီၢ်လၤဖိ နတၢ်လၢ်အိၣ်ပှဲၤတီလဲၣ်, ကီၢ်လၤဖိ နဘူၣ်ယၤ, မဲာ်ဆှးဝဲမ့ၢ်သ့န့ၣ် ပှၤတကျါန့ၣ်န့ၣ်နီၢ် ကဘၣ်ဟဲလိာ်အီၤလၢထီခံပူၤဆူၣ်ခံပူၤတတၢ်နီတစဲးဘၣ်, ကဘၣ်ဟဲလိာ်အီၤထီကလဲာ်လီၤ. ထီကလဲာ်န့ၣ် နကဲနၤမ့ၢ်သ့ၣ်ညါလၢပှၤတဂၤန့ၣ်ဟဲလဲၤထီကလဲာ်န့ၣ် တဲနၤနလဲၤတခွဲညါဒၣ်လဲာ်ညါတအီၣ်ဘၣ်. အဃိသတးပတၢ်အိၣ်မူန့ၣ် ပကသုတမၤကန့ၣ်တဂ့ၤ. ကညီဖိန့ၣ်ကဘၣ်မၤကညီတၢ်မၤ, ကညီန့ၣ်ကဘၣ်အိၣ်ဃူလိာ်ဖိးလိာ်သး, ကဘၣ်ဝံစၢၤယွၤစၢၤလိာ်တၢ်ဝံတၢ်ယိာ်, ပှ့ၤဂ့ၤတလဲၤအၢတကၠီဘၣ်, ပမဲာ်တဝါကွၢ်သးတဝါယီၤဘၣ်. တဘျီတခီၣ်န့ၣ်ဒီး ပအိၣ်ဒီးပမဲာ်မံသးတပ့ၤ, မ့ၢ်ထံၣ်က့ၤထံဖိကီၢ်ဖိ အတၢ်ပီးတၢ်တဲ ထံဖိကီၢ်ဖိအတၢ်ဘိးဘၣ်သ့ၣ်ညါဒီး ဃူလိာ်ဖိးလိာ်က့ၤအသးန့ၣ် မ့ၢ်ယတၢ်ဃ့ကညးလီၤ. သးလီကျိၣ်သးလီစ့တဂ့ၤ, စ့န့ၣ်အိၣ်ဒၣ်လၢပကစၢ်စုညါသးပူၤလီၤ. ပှၤသးပှၢ် သးလီကျိၣ်မၤန့ၢ်လၢဘၢ ဖိအိၣ်လၢခံဖိဘၣ်ယဲၢ်, နသးလီကျိၣ်သးလီစ့ နသးလီလၢနဒုၣ်ဒါတၢ်န့ၣ် တမ့ၢ်တၢ်ညီဘၣ်. နလီၤ နဟံၣ်ခီၣ်ထံးဒီးနကစၢ်နသူၣ်အီၣ်တၢ် မ့ၢ်တသ့နမၢပှၤဂၤဟဲသူၣ်အီၣ်တၢ်ဘျီဒီး ပှၤဂၤဒုးအီၣ်နၤလၢအကွဲၢ်နိဒီး ပှၤဂၤဟံးဝဲလၢအကွဲၢ်နိဒီး ပှၤဂၤဟံးဝဲလၢအဂ့ၢ် ပှၤဒုးအီၣ်လီၤနၤကွဲၢ်နိဒီး နထံၣ်လီၤ ပှၤအဲၣ်နၤ, ဒီး ပှၤဟ့ၣ်နၤစ့ဝံၤဒီး ပှၤဟဲမၤနၤလၢနဟံၣ်ခီၣ်ထံး နဟံၣ်ကရၢၢ်ပူၤဒီး ဝံၤလီၤဒီး ပှၤဟ့ၣ်လီၤနၤကျိၣ်စ့ဒီး ပှၤမၢနလဲၤသူၣ်ထီၣ်က့ၤ သူၣ်ထီၣ်က့ၤနဒၢနလီၤလၢအဟံၣ်ကရၢၢ်ပူၤဒီး နဆိကမိၣ်ကွၢ် အဝဲန့ၣ် ကွ့စးကွ့ပံးလၢာ်လံဒီး ပှၤပံးဃာ်နခိၣ်နခံလၢာ်လံ နဂဲၤပျုၢ်သ့ဘၣ် တလီၤဆီဘၣ်သးပှၤတဲ ကိးက့သရ့ဆီမံၤဘၣ်တ့ နဂဲၤပျုၢ်နာ်က့လီၤတလ့လၢၤဘၣ်. ပှၤကွ့စးကွ့ပံးနၤဘျီန့ၣ် အဃိသတးကြၢးဆိကမိၣ် ထဲန့ၣ်ဘၣ်လံ. မ်ကညီဖိန့ၣ် ကအိၣ်ဃူဖိး ကပိာ်ထီၣ်ပှီၤထီၣ် ကမ့ၢ်မုာ်သးဖှံက့ၤ ပာ်ဒံးပာ်ကမၣ်လိာ်လၢသးတဂ့ၤ. နမ့ၢ်ပာ်ဒ့ၣ်ပာ်ကမၣ်န့ၣ် နဆိကမိၣ်သုးက့ခွံန့ၣ် ပှၤအိၣ်လၢအလီၢ်ခံမတၤလဲၣ်. ပှၤအိၣ်လီၢ်ခံအိၣ်ဒၣ်ထံဖိကီၢ်ဖိလီၤ. သုဝဲသုတသ့ၣ်ညါလၢသုထံဖိကီၢ်ဖိဒီး သုထံဖိကီၢ်ဖိတဲဒၣ်သုတူၢ်လိာ်တသ့ဘၣ်. အဃိသတးန့ၣ် မ်ယပှၤကလုာ်န့ၣ် ကဃူအဖိးက့ၤ ဃူလိာ်ဖိးလိာ်က့ၤ ပှိၤထီၣ်ပှီၤထီၣ်က့ၤ ဘၣ်မုာ်သးဖှံက့ၤ နဒုၣ်နဒါ အီၣ်ကုၢ်အီပှဲၤ လဲၤထီၣ်လဲၤထီ, ဒ်ပှၤတကလုာ်အိၣ်ဒီးတၢ်ခွဲးတၢ်ယာ် ပပှၤကလုာ်အိၣ်ဒီးတၢ်ခွဲးတၢ်ယာ် ဒ်ပမၤလၤကပီၤဘၣ်တၢ်ပၢၢ်ဆၢအမုၢ်နံၤအသိး ပကမၤလၤကပီၤဘၣ်က့ၤ ပတၢ်သဘျ့မုၢ်နံၤန့ၣ် မ့ၢ်ယတၢ်ဆၢမုၢ်လၢ်, ဒီးမ့ၢ်ယတၢ်ဆၢဂ့ၤဆၢဝါ, မ့ၢ်ယတၢ်ဆၢထံၣ်ဆၢနၢ်ဟူဘၣ်, ဒီးမ့ၢ်ယတၢ်ဘိးဘၣ်သ့ၣ်ညါက့ၤ ယပှၤကလုာ်လီၤလီၤ. အဃိလၢခံကတၢၢ် ပှၤသးပှၢ်လၢ မုၢ်ဂ့ၤကၠီဘီတၢ်ဒုး မုၢ်ဂ့ၤကၠီဘီနၤတချုး ယဘီမနုၤလၢမုၢ်ဂ့ၤ မုၢ်အၢန့ၣ် ယဘီနၤတသ့လၢၤဘၣ်. ပဘီလိာ်သးလၢတၢ်ဆၢကတီၢ်ဒံးလီၤနီၤ ဒီပုၢ်ဒီဝဲၢ်လၢတၢ်အဲၣ်ခဲလၢာ်သ့ၣ်သ့ၣ်ဧၢ, မ်ကအိၣ်ဃူအိၣ်ဖိး ကပှိၤထီၣ်ပှီၤထီၣ် လဲၤထီၣ်လဲၤထီန့ၣ်တက့ၢ်. မ်ယွၤဆိၣ်ဂ့ၤဘၣ်ယပှၤကလုာ် ဒီးဆိၣ်ဂ့ၤယပှၤကမုာ် သကုၤဆးဒး ကဘၣ်မုာ်သးဖှံ ဘၣ်မုာ်ကုခုၣ် အီၣ်ကုၢ်အီပှဲၤ လီၤဖိကၠိလံၤကၠိလီၤ လံၤကၠိလီၤကၠိတုၤလၢတၢ်လၢတၢ်ပှဲၤတစုန့ၣ်တက့ၢ်. တၢ်ဘျုးလီၤ.